ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် ပှၤသဝီဖိတဒူၣ် ဟဲပှ့ၤအီၣ်မ့ၤလၢမုၢ်နၤခီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. သံကစၢ်သံကၠိၣ်လီၤဒုန့ၣ် မတဂၤမးတအိၣ်ဟီၣ်ဘၣ်ယၤဒီးနီၤ. ပလဲၤခူၣ်လီၤသံကစၢ်သံကၠိၣ်အံၤဘျီဒုန့ၣ် ပဟးက့ၤမုၢ်နၤတၢ်ခံးဒီး တၢ်ဆၢကတီၢ် ဆဲးခံန့ၢ်ပှၤလံ. ပဟးက့ၤလၢကျဲန့ၣ် အဘၢၣ်စၢၤအိၣ်တစဲးဖိက့နၤ. အဃိသတးန့ၣ် ပနုာ်လီၤအီၣ်မ့ၤလၢကျဲဘၢၣ်တီၤလၢ ဆိုင် တဖျၢၣ်ဖျၢၣ်အပူၤယါဒီးနီၤ. ပနုာ်လီၤလၢမ့ၤ ဆိုင် တဖျၢၣ်အပူၤနၤ. မ့ၤ ဆိုင် တဖျၢၣ်လၢပဝၢ်လီၤဆ့ၣ်နီၤအံၤန့ၣ် တအၢဒိၣ်ဒိၣ်ယဲၢ်ဘၣ်နၤ, မၤသးဖျါကဆှဲကဆှီယဲၢ်လီၤ. မ့ၤ ဆိုင် တဖျၢၣ်အံၤန့ၣ် တၢ်အီၣ်မ့ၤအခိၣ် စားပွဲခုံ အိၣ်သၢဖျၢၣ်လီၤအဃိသတးဒီး ဆိုင် တဒိၣ်အါအါဘၣ်ယါဒီးနီၤ. ဘျီဒုန့ၣ် ဆိုင် တဖျၢၣ်အံၤ မ့ၤ ဆိုင် တဖျၢၣ်အံၤန့ၣ် အအိၣ်ယံၤဒီး ပှၤဟံၣ်ပှၤဃီအိၣ်ယံၤဒီးသဝီတစဲးဖိက့, အိၣ်လၢကျဲကပၤလၢတၢ်ချၢဆးကျးဒါလီၤမးနီၤ. ပလဲၤခူၣ်လီၤပှၤသံ, ပလဲၤခူၣ်လီၤပှၤသံဝံၤဘျီ ပဟးက့ၤန့ၣ် အဘၣ်ကျဲမးနီၤ. ပမ့ၢ်လဲၤနာ်က့ၤသ့ၣ်န့ၣ် အဘၣ်ကျဲ, ပဟးက့ၤအီၤဒီးအဘၣ်ကျဲ အိၣ်လီၤလီၤဆီဆီလီၤယါဒီးနီၤ မ့ၤ ဆိုင် တဖျၢၣ်အံၤ. ပဝၢ်လီၤဆ့ၣ်နီၤလၢမ့ၤ ဆိုင် တဖျၢၣ်အံၤပူၤဝံၤဘျီဒုန့ၣ် ဆိုင် ကစၢ်ဟဲထီၣ်လၢပအိၣ်ဒီး သံကွၢ်ဝဲလၢ အစံးဝဲလၢ တၢ်ဖိဒိၣ်သ့ၣ်, သုကအီၣ်မ့ၤဒီးကသူမနုၤဒ်လဲၣ်. ဖဲန့ၣ်ယတဲက့ၤအီၤလၢ မုၢ်နၤတၢ်ခံးဆၢကတီၢ်ကါအံၤဒုး ကသူအိၣ်တစိၢ်လၢၤဘၣ်ပျးလဲၣ်. ဖဲန့ၣ်နီၤ ဖါတံၢ် ဆိုင် ကစၢ်တဂၤအံၤတဲက့ၤယၤလၢ အါ, ကသူအိၣ်စိၢ်ဝဲသု တၢ်ဖိဒိၣ်သ့ၣ်, ကသူအိၣ်ဒီဒူၣ်ညါ, ကသူအိၣ်လၢလၢပှဲၤပှဲၤလီၤ. အတံၤသ့ၣ် ဆိုင် န့ၣ် အတံၤသ့ၣ်ဆါမုာ်လၢမုၢ်နၤခီတကပၤလီၤ. အဃိသတးန့ၣ် အဆၢကတီၢ်ယကါအံၤန့ၣ် ကသူသ့ၣ်နၤသ့ၣ်အိၣ်လၢလၢပှဲၤပှဲၤလီၤ, အိၣ်စိၢ်ခဲလၢာ်လီၤ. ကွၢ်ဖဲတၢ်ဖိဒိၣ်သ့ၣ်အဲၣ်ဒိးမၢလီၤအီၣ်န့ၣ် မၢလီၤအီၣ်သ့လီၤ. ဟါ, မ့ၢ်အီၤတံၢ်, မ့ၢ်ဝဲယၤတၢ်ဖိဒိၣ်ဧၢ, အတံၤသ့ၣ်မ့ၤ ဆိုင် တဖျၢၣ်အံၤန့ၣ်ယၤ, မုၢ်နၤခီဖီဖီမုၢ် 12 နၣ်ရံၣ် 1 နၣ်ရံၣ်သ့ၣ်တဖၣ်ပၣ်န့ၣ်မး, ဆါတၢ်မုာ်ဒိၣ်ထီၣ်ဒီး ပှၤဟဲပှ့ၤအီၣ်ဒၣ်အါထီၣ်လီၤ. ဟါ, အမ့ၢ်အီၤတံၢ်, နတၢ်န့ၣ် လီၤဆီဒၣ်လဲၣ်. မ့ၢ်ကၢ်န့ၣ်တံၢ်, နအိးထီၣ်နမ့ၤ ဆိုင် တုၤလၢပှဲၤနၣ်ရံၣ်လီၤ. ပအိးထီၣ်တုၤလၢမုၢ်ဝါထီၣ်လီၤ တၢ်ဖိဒိၣ်သ့ၣ်. ယသကိးပှၢ်ကံသံကွၢ်စံးကွၢ် ဆိုင် ကစၢ်ဖါတံၢ်တဂၤအံၤဒ်န့ၣ်ဘျီဒုန့ၣ်, ဖါတံၢ်န့ၣ်တဲက့ၤအီၤလၢ အမ့ၤ ဆိုင် တဖျၢၣ်အံၤ အိးထီၣ်တုၤလၢမုၢ်ဝါထးညါနီၤ. ယၤတဂၤ တၢ်လီၤဆီဘၣ်ယၤဖးဒိၣ်ညါ, ဘျီဒုန့ၣ် လီၤကမၢကမၣ်ဘၣ်ယၤယဲမးနီၤ, ယအၣ်အီယဲမး. ဒ်သိးဒီးယအၣ်အီယလီၤကမၢကမၣ်အသိးန့ၣ်, ကိးနံၤစိဒီး ကိးကၣ်ကီသ့ၣ်နၤအံၤသ့ၣ်န့ၣ်, တၢ်လီၤဆီဘၣ်အဝဲသ့ၣ်စ့ၢ်ကီးလီၤ. ဖဲန့ၣ် ပသကိးအကျါ အမံၤလၢကိးဝၣ်ကံန့ၣ်, စံးကဒီး ဆိုင် ကစၢ်အတံၤတဂၤအံၤလၢ အတံၤ, တၢ်လၢမ့ၤ ဆိုင် န့ၣ် ဒ်သိးဒီးယသ့ၣ်ညါဘၣ်သမျးန့ၣ်, မ့ၢ်စဲန့ၣ် ပှၤဆါမုာ်လၢဂီၤခီတထံၣ် ဒီးဟါလီၤခီတထံၣ်လီၤတမ့ၢ်ဧါ. မ့ၢ်နအိးထီၣ်ဒီး တုၤလၢမုၢ်ဝါထီၣ် ကၢ်လီၤဟီလီၤဒံး. မ့တမ့ၢ်ဘၣ်ဟီဒုန့ၣ် တုၤလၢမုၢ်ဝါထီၣ်ဟီဒုန့ၣ် နဆါက့ၤလၢဖးထံသ့ၣ် ထံချီဖိမနုၤဖိ မ့ၤကၠီၣ်သ့ၣ်မနုၤသ့ၣ်ကန့ၣ်ဟီဧါ. လၢဖးထံသ့ၣ် မ့ၤကၠီၣ်သ့ၣ်မနုၤသ့ၣ်ဒုး အတံတဆါဘၣ်. ဟၢ အတံတဆါဘၣ်ဒီး မ့ၢ်ကန့ၣ် နအိးထီၣ်မ့ၤစဲဘျဲၣ်တုၤလၢမုၢ်ဝါထးညါန့ၣ် လၢမုၢ်နၤတၢ်ခံး ဖးဖီမုၢ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် တၢ်ဆၢကတီၢ်သ့ၣ်တဖၣ်ပၣ်န့ၣ် မ့ၢ်မတဂၤဟဲပှ့ၤအီၣ်ဒၣ်လဲၣ်ဒံး. မ့တမ့ၢ်ဘၣ်ဟီဒုန့ၣ်ဒံး ဖဲတဘူးတယံၤဒီးနမ့ၤစဲအံၤန့ၣ် မ့ၢ်အိၣ်ဒီးတၢ်မၤယိၣ်သ့ၣ် စဲးယိၣ်သ့ၣ်တဖျၢၣ်ဖျၢၣ်ဟီဧါ. မ့တမ့ၢ်ဘၣ် ပှၤဟဲလီၤတၢ်မၤလၢမုၢ်နၤခီသ့ၣ်မနုၤသ့ၣ်အိၣ်က့ၤဧါ. တအိၣ်ဘၣ်တၢ်ဖိဒိၣ်. မ့ၢ်ဘျီဒုန့ၣ် အတံသ့ၣ်အစဲအံၤ တအိၣ်ဘူးဒီး ခူဒီးဝ့ၢ်ဒီးဒူသဝီဘၣ်န့ၣ် နသ့ၣ်ညါလီၤတမ့ၢ်ဧါ. မ့ၢ်ဒံး တၢ်မ့ၢ်သးတံၤဧၢ, တဘၣ်လိၣ်ဆိကမိၣ်လၢယသးစူၤတဂ့ၤမးနီၤ. မ့ၢ်ကန့ၣ်ဒံး နတဲလၢ ဖးဖီမုၢ် 12 နၣ်ရံၣ် 1 နၣ်ရံၣ်မးနဆါတၢ်မုာ်န့ၣ် ဆၢကတီၢ်ဖဲန့ၣ် မ့ၢ်မတဂၤသ့ၣ်ဟဲပှ့ၤအီၣ်မ့ၤလဲၣ်ဒံး. တၢ်ဝဲန့ၣ်ဒုး အတံၤတဲတဘၣ်က့ဘၣ်နၤ. ကွၢ်လီၤတၢ်ဆၢကတီၢ်ဒုး နီတနၣ်ရံၣ်ဒီးဒုး အဝဲသ့ၣ်ကဟဲပၢၢ်ထီၣ်လီၤ. တၢ်ဆၢကတီၢ်နၤအံၤသ့ၣ်န့ၣ် တလၢဖးယံာ်လံ. အီ မ့ၢ်မ့ၢ်ဒံး ပအီၣ်မ့ၤမ့ၢ်ဝံၤဘျီဒုန့ၣ် ပဆိကမိၣ်ပကဘၣ်အိၣ်ဘှံးဖဲဖဲအံၤတစိၢ်ဖိ. ဘၣ်သ့ၣ်သ့ၣ်ဒံး ပအီၣ်မ့ၤမ့ၢ်ဝံၤ ပအိၣ်ဘှံးအိၣ်သါဖဲဖဲအံၤဆၢကတီၢ်ခါဒုး ပကချုးန့ၢ် နတဲပှၤဟဲပှ့ၤအီၣ်မ့ၤဖဲပှၤဖီမုၢ် 12 နၣ်ရံၣ် 1 နၣ်ရံၣ်သ့ၣ်တဒူၣ်န့ၣ်က့ဧါသၢ. ချုးန့ၢ်ဝဲတၢ်ဖိဒိၣ်, နသုအီၣ်မ့ၤဝံၤနီတစိၢ်ဖိဒီးဒုး ကဘၣ်ပၢၢ်ထီၣ်ဒၣ်ဟီ. အီ မ့ၢ်မ့ၢ်ဒံး ပအီၣ်မ့ၤမ့ၢ်ဝံၤလီၤဒုန့ၣ် ပကအိၣ်ဘှံးဖဲအံၤတစိၢ်ဖိ. အိၣ်ဘှံးသၢတၢ်ဖိဒိၣ်သ့ၣ်, အိၣ်ဘှံးအံၤစ့စ့. မ့တမ့ၢ်ဘၣ်ဟီဒုန့ၣ် သုမ့ၢ်ဘၣ်သးမံအိၣ်ဘှံးအိၣ်သါဖဲဖဲဟံၣ်တဖျၢၣ်အံၤနၤအံၤသ့ၣ်န့ၣ် သုအိၣ်ဘှံးသ့လီၤ. စဲမဲာ်ညါအံၤ ကျဲတဘိအံၤလၢညါခါန့ၣ် ကဲဟီၣ်ခိၣ်ကျဲလီၤမး. အခါအံၤ ဘၣ်တၢ်ဒါလီၤက့ၤလၢ ပူၤစမဲဘံလၣ်မံၤအကျဲလံအဃိသတးဒီး မုၢ်မ့ၢ်ဝါထီၣ်န့ၣ် ကါသ့ၣ်မနုၤသ့ၣ်လ့ၣ်လိၤအိၣ်လီၤ. သနာ်က့သ့ၣ်တမ့ၢ်မ့ၢ်ကျဲဘၣ်ဒ်အံၤ ကါသ့ၣ်လ့ၣ်လိၤစှၤတစဲးဖိယါဒီး လ့ၣ်လိၤစှၤဖးဒိၣ်ညါယါဒီး ဘၣ်တဲန့ၣ် ဖဲမ့ၤစဲတဖျၢၣ်အံၤအကပၤန့ၣ် အိၣ်ဒီးဒဲဖိတဖျၢၣ်, ဖါတံၢ်အဆါအီၣ်မ့ၤစဲကစၢ်တဂၤအံၤ အတဲပှၤလၢ ပဆဲးလဲၤတၢ်မ့ၢ်တကဲလၢၤဘၣ်ဟီဒုန့ၣ် မ့ၢ်ပမံအိၣ်ဘှံးအိၣ်သါဖဲ အဟံၣ်မဲာ်ညါ ဒဲဖိကၠီၣ်တဖျၢၣ်အံၤအပူၤ. ဖဲန့ၣ် ပဝဲဒၣ်ပဒီသကိးသၢဂၤ ပကွၢ်လီၤသးမဲာ်ဘျီဒုဒီး ပဆၢတဲာ်တၢ်တခါ, တံၢ်ဧၢ, ဘၣ်ဒီး ပအီၣ်မ့ၤမ့ၢ်ဝံၤ ပကဆဲးလဲၤတၢ်အဂီၢ်ဒု တၢ်ဆၢကတီၢ် တလၢဖးယံာ်လံမး. အဃိသတးန့ၣ် ဘၣ်သ့ၣ်သ့ၣ်ပကဘၣ်မံတီၢ်ဖဲအံၤလီၤနၤ. မံတီၢ်ဟီတၢ်ဖိဒိၣ် ဘၣ်သ့ၣ်သ့ၣ်တဂ့ၤ, မံတီၢ်န့ၣ်လီၤ. မ့ၢ်ဒ် အလုၢ်ပှ့ၤကလၢၤထဲလဲၣ်န့ၣ် ပကဟ့ၣ်လီၤဒၣ်ဝဲယါဒီးနီၤ. အီ တၢ်ဖိဒိၣ်သ့ၣ်ဧၢ, အလုၢ်ပှ့ၤတလိၣ်ဘၣ်. ဒဲဖိတဖျၢၣ်န့ၣ် အတံၤသ့ၣ်တ့ထီၣ်ဃာ်ဒ်သိးဒီး ပှၤလဲၤတၢ်က့ၤတၢ်ဖိသ့ၣ်တဖၣ် ကမံအိၣ်ဘှံးအိၣ်သါအဂီၢ်လီၤ. ကိးဝါကၠံန့ၣ် တဲသကိးတၢ်ဒီး စဲကစၢ်အတံၤတဂၤအံၤဘျီဒုန့ၣ် ဘၣ်ဒီးမ့မ့ၢ်လၢတၢ်လီၢ်ခံတကပၤဟီဒုန့ၣ် ကဘၣ်မ့ၢ် စဲကစၢ်အတံၤတဂၤအံၤအမါလီၤ. မ့မ့ၢ်လၢအမါဟီဒုန့ၣ် ပျ့ၢ်လီၤန့ၢ်ပှၤကသူဖိမ့ၤဖိဘျီဒုန့ၣ် ဖါတံၢ်န့ၣ် က့ၤဝဲလီၤလၢဟံၣ်လီၢ်ခံဘျီဒုဒီး က့ၤဟံးန့ၢ်ကသူခွးမ့ၤခွးသ့ၣ်ဘျီဒုန့ၣ် ဟဲပာ်လီၤန့ၢ်ပှၤလၢစပွဲအခိၣ်လိၤန့ၣ်လီၤ. ဖဲလၢ ဖါတံၢ်စဲကစၢ် က့ၤနုာ်လီၤဟံးမ့ၤလၢတၢ်လီၢ်ခံအဆၢကတီၢ်န့ၣ် ကိးဝါကၠံန့ၣ်မ့ၢ်နီၤ အကၠီဝါကၠံန့ၣ် အစံးဝဲလၢ နသုမ့ၢ် နသုစဲဝင်စားလံတမ့ၢ်ဧါ. ခီပညီန့ၣ် နသုသးစဲတၢ်ဂ့ၢ်ဝဲအံၤလံတမ့ၢ်ဧါ. တနၤညါအံၤ ပမ့ၢ်မံတီၢ်ဖဲအံၤအဂ့ၤကတၢၢ်လီၤ. ဘၣ်မနုၤဃိလဲၣ်န့ၣ် စဲတဖျၢၣ်အံၤအလီၤဆီဘၣ်ယၤအံၤ ပမ့ၢ်မံတီၢ်ဖဲအံၤန့ၣ် ပကသ့ၣ်ညါဘၣ်စဲတဖျၢၣ်အံၤအတၢ်လီၤဆီက့ၤ. အၢ ဒီးကၠီဝါကၠံဧၢ, ပမံတီၢ်ဖဲအံၤဂ့ၤလီၤ. တၢ်ဆၢကတီၢ်ဒီးတအိၣ်လၢၤက့ဘၣ်တမ့ၢ်ဧါ. အၢဒီးအၢဒီး, ယအဲၣ်ဒိးတဲနသုတခါနၤ, မ့ၢ်နသုစိတ်ဝင်စား နသုသးစဲထဲလဲၣ်ဒုးတဲတဘၣ်ဘၣ်. မ့မ့ၢ်ယၤဒုး, ယသးစဲတၢ်ဂ့ၢ်ဝဲအံၤဖးဒိၣ်ညါ. အၢဒီးနၤ, နသုဆိကမိၣ်ပၠးဝဲမး, တၢ်လီၢ်ဝဲအံၤ အတဘိဒီးခူဒီးဝ့ၢ်က့ဘၣ်, တဘိဒီးသဝီက့ဘၣ်. မ့ၢ်ဘၣ်တဲန့ၣ် အဘူးလၢတၢ်သွၣ်ခိၣ်အီၤ, တၢ်လီၢ်ကကါအံၤ အဆါတၢ်မုာ်လၢမုၢ်နၤခီဖးဖီမုၢ် 12 နၣ်ရံၣ်န့ၣ်, သုဆိကမိၣ်ပၠးဝဲသ့, အတလီၤဆီဘၣ်နသုယၤ. အၢ, အလီၤဆီအဃိသတးန့ၣ်တဲနၤန့ၣ်, ဖဲလၢပဒီသကိးသၢဂၤ တဲသကိးတၢ်ဆၢကတီၢ် အတံၤစဲကစၢ်န့ၣ် ဟဲပာ်လီၤန့ၢ်ကဒီးပှၤ တၢ်အီဃိးထံဒီး တၢ်ဒိးတၢ်လၣ်သ့ၣ်တဖၣ်န့ၣ်လီၤ. ပဝဲဒၣ်ပဆိကမိၣ်လၢ မုၢ်နၤတၢ်ခံးယဲကါအံၤဒုး မ့ၤဖိကသူဖိသ့ၣ် ချံၣ်လီၤခုၣ်လီၤလၢာ်လံဧါသ့နီၤ. မ့ၢ်ဝဲလဲၣ်, တုၤလၢအတံၤဟဲပာ်လီၤန့ၢ်ပှၤတထံၣ်န့ၣ် မ့ၤခုၣ်ထီၣ်ညါန့ၣ်နီၤ, မ့ၢ်ဘျီဒုန့ၣ် ကသူထံအီၤဒီးကိၢ်ကိၢ်လၢၤလၢၤလီၤနၤ. ယကွၢ်တၢ်သ့ၣ်တဖၣ်အံၤဘျီဒုး ကဲထီၣ်တၢ်လီၤဆီလၢယဂီၢ်ဒိၣ်မး. ပမဲာ်ပနါဟးဂီၤန့ၣ် ဘၣ်သ့ၣ်သ့ၣ် မ့ၤစဲကစၢ်ဖါတံၢ်တဂၤအံၤ ပာ်သူၣ်ပာ်သးဘၣ်ဝဲဒၣ်ဒုးတဲတဘၣ်ဘၣ်. အတဲက့ၤပှၤလၢ အတံၤတဲနသုဝံၤလံတမ့ၢ်ဧါ တၢ်ဖိဒိၣ်သ့ၣ်, အတံၤသ့ၣ်မ့ၤစဲတဖျၢၣ်အံၤန့ၣ် ဆါတၢ်မုာ်လၢ ဖးဖီမုၢ်တကွၢ်မုၢ်အဆၢကတီၢ်လီၤ. မ့မ့ၢ်လၢမုၢ်ဆါခီဟီဒုန့ၣ် အတံၤသ့ၣ်ဖီတၢ်တစဲးတမှဲၤလီၤ. ဘျီဒုန့ၣ် ပှၤဟဲအီၣ်တၢ်တအိၣ်အါအါဘၣ်တမ့ၢ်ဧါ. မ့ၢ်တုၤလၢမုၢ်နၤခီယကါအံၤမး အတံၤသ့ၣ်ဖီတၢ်စိ, ဖီတၢ်ဒီးအပိာ်အမိၢ်ညါဒီး မ့ၢ်တုၤလီၤလၢဟါလီၤခီမး အတံၤသ့ၣ်စးထီၣ်ဖီကသူဖီမ့ၤဖီထံမး. အဃိသတးန့ၣ် တၢ်ဖိဒိၣ်သ့ၣ်နသုအီၣ်ဘၣ်အခါအံၤ ကိၢ်ကိၢ်လၢၤလၢၤလီၤယါဒီး တၢ်ဖိဒိၣ်သ့ၣ် မ့ၢ်လိၣ်တမံၤမံၤန့ၣ်တဲနီၤ. အတံၤအိၣ်ဖဲတၢ်လီၢ်ခံအံၤလီၤ. ကိးကၠိတံၤန့ၣ်လီၤနီၤ. မ့ၢ်ဒ်တၢ်ဘျုးလီၤ. စဲကစၢ်ဖါတံၢ်တဂၤအံၤ အတဲဝဲဒ်န့ၣ်ဝံၤဒီး လဲၤဆ့ၣ်နီၤလၢတၢ်နၢၣ်ထံးတတီၤန့ၣ်လီၤ. မ့မ့ၢ်လၢပဝဲဒၣ်ပဒီသကိးသၢဂၤဟီဒုန့ၣ် ပဟၢဖၢကိးထီၣ်လံ, လီၤဘဲတကဲလၢာ်လံဘၣ်အဃိသတးဒီး ပစးထီၣ်အီၣ်မ့ၤန့ၣ်လီၤယါဒီး ပှၢ်, အတံၤဒီးမုၢ်ဂၤစဲတဖျၢၣ်အံၤ စဲဆံးနၤဂ့ၤသ့ၣ်န့ၣ် အဖီအီၣ်ကသူအစုလီၢ်ဖးဝံၣ်ညါ, ဒီးပလီၤဘဲပၠးဘၣ်ဘၣ်န့ၣ် ဒီးကသူဝံၣ်ပၠး, ဒီးညၣ်အုၣ်ထံ ကသူထံအီၤဒီးဝံၣ်ပၠးအဃိသတးန့ၣ် ပဘၣ်မၢလီၤအါထီၣ်မ့ၤပိၢ်တစှၤခွးဘၣ်နီၤ. ပအီၣ်မ့ၤဝံၤဘျီဒုန့ၣ် ကိးဝၣ်ကၠံ ထုးထီၣ်ဟ့ၣ်လီၤ မ့ၤပှ့ၤကသူပှ့ၤသ့ၣ်တဖၣ်ဝံၤဒီး ပဝဲဒၣ်ပဒီသကိးသၢဂၤ ပလဲၤအိၣ်ဘှံးအိၣ်သါလၢဒဲဖိကၠီတဖျၢၣ်အပူၤန့ၣ်လီၤ. ဒဲဖိကၠီတဖျၢၣ်ဃီဖဲ အတံၤတဲဝဲဖဲ အတ့ထီၣ်ဃာ်ဝဲဒၣ်လၢ ပှၤလဲၤတၢ်က့ၤတၢ်သ့ၣ်တဖၣ်ကအိၣ်ဘှံးအိၣ်သါအဂီၢ် ဒဲဖိကၠီတဖျၢၣ်န့ၣ်မးနီၤ. ပတုၤထီၣ်လၢဒဲဖိကၠီတဖျၢၣ်အံၤပူၤလံ. လၢဒဲဖိကၠီတဖျၢၣ်အံၤပူၤန့ၣ် အိၣ်ဒီးဖီဒၢဖိ, ဒီးမ့ၣ်အူတဖျၢၣ်မးနီၤ, မ့ၢ်လီၤဒုန့ၣ် ဒီးခိၣ်တခၢၣ်ဖိမနၤဖိ, မၤဃာ်ဝဲဒၣ်ကတီၤဃာ်ဝဲဒၣ် မုာ်မုာ်နီၢ်နီၢ်လီၤနီၤ. ဒဲဖိတဖျၢၣ်အံၤ တယံၤဒီးတၢ်အီၣ်မ့ၤအစဲဘၣ်အဃိသတးဒီး နကွၢ်ကၠိတၢ်လၢစဲပူၤအီၤဒီးဖျါ, ပှၤမ့ၢ်တဲတၢ်လၢစဲပူၤနၤအံၤသ့ၣ်န့ၣ် အသီၣ်ကၠိလီၤမးနီၤ. မ့ၤစဲန့ၣ် အဒူၣ်ဃာ်ဝဲဒၣ်တဝးလီၤမးနီၤ, ကဒူၣ်ဃာ်ဝဲဒၣ်ကအိၣ်တပျၢ်ပဲပၢ်န့ၣ်လီၤ. မ့ၢ်လၢဖီခိၣ်တကပၤအီၤဒုန့ၣ် တဒူၣ်ဃာ်ဝဲဒၣ်ဘၣ်အဃိသတးဒီး ပှၤမ့ၢ်ဆ့ၣ်နီၤအီၣ်မ့ၤနၤအံၤသ့ၣ်န့ၣ် နကွၢ်ကၠိဖျါခဲလၢာ်န့ၣ်လီၤ. မ့မ့ၢ်လၢ ပသကိးအမံၤလၢ ကၠီကၣ်စိဒု စူၣ်လီၤပျိၢ်လံနၤ, မ့မ့ၢ်ယၤဒီးကၠီဝၣ်ကၠံအီၤဒုန့ၣ် ပဆ့ၣ်နီၤတဲသကိးတၢ် ကၠီဝၣ်ကၠံန့ၣ် အီၤနၤအံၤသ့ၣ်န့ၣ် ကၢ်သိးယၤလီၤ. အဝဲသးစဲဘၣ်ဃးဒီး တၢ်ကဟဲပှ့ၤအီၣ်မ့ၤလၢ 12 နၣ်ရံၣ် 1 နၣ်ရံၣ် ဖးဖီမုၢ်တဒူၣ်န့ၣ်မးနီၤ. အခါအံၤနၤအံၤသ့ၣ်န့ၣ် ယၤဒီးကၠီဝၣ်ကၠံ ပဆ့ၣ်နီၤတဲသကိးဘၣ်ဃး တၢ်ဂ့ၢ်ဝဲန့ၣ်လီၤယၤဒီး လၢအံၤ ယကတဲနၤ, မနုၤဒ်လဲၣ် ကၠီဝါက့ၤ, တမ့ၢ်ဘၣ်, ယဲ, စဲတဖျၢၣ်အံၤ တၢ်တလီၤဆီဘၣ်နၤယၤ, ယဆိကမိၣ်ဒီး ပှၤဟဲအီၣ်မ့ၤလၢမုၢ်နၤခီ ပှၤဖီမုၢ်တကွၢ်မုၢ်သ့ၣ်တဖၣ်ဘၣ်န့ၣ်, မ့ၢ်ကမ့ၢ်ပှၤကညီယဲဧါ, နမ့ၢ်, တကဲထီၣ်နတၢ်ဆိကမိၣ်ယၤ, တလီၤဆီဘၣ်နၤယၤ. ကၠီဝါက့ၤ, ယၤနာ်အံၤသ့ၣ်န့ၣ်, ယဆိကမိၣ်တၢ်ဂ့ၢ်ဝဲန့ၣ်လီၤ. ယကနၣ်ဝဲဒ်သိးဒီး စဲကစၢ်ဖါတံၢ်တဲပှၤအသိးန့ၣ်, လီၤဂာ်ကၢ်သိးဒီး အဝဲသ့ၣ်နာ်အံၤသ့ၣ်န့ၣ်, တပာ်သူၣ်ပာ်သးတၢ် တပာ်တ့ၢ်တ့ၢ်တၢ်ဒီး, အဝဲသ့ၣ်နာ်အံၤသ့ၣ်န့ၣ် တသ့ၣ်ညါနီတမံၤဘၣ်ဘၣ်ဒီး, တသ့ၣ်ညါတၢ်နီတမံၤဘၣ်ဘၣ်ဒီး ဒ်လဲၣ်ဒ်လီၤဂ့ၤ, နၤဒဲးယၤ, ပကွၢ်ကၠိစဲဖျါလီၤဒီး, အဃိသတးန့ၣ်, တနၤညါအံၤပတမံဘၣ်. ပကအိၣ်ခိးကွၢ်, ပှၤလၢအကဟဲပှ့ၤအီၣ်တၢ်သ့ၣ်တဖၣ်န့ၣ်, နီတထံၣ်ဧါ. ဘၣ်အိၣ်ခိးကွၢ်နီတထံၣ်ဧါ. ကၢ်လီၤ, ကၣ်ကီဒီး တဲစိ, နသုကမံလီၤဧါ. တဲစိဒီးကၣ်ကီ, စူၢ်လီၤအပျိၢ်ဒီးမံနီၤလံအဃိသတးဒီး, ကၠီဝါက့ၤ စံးကွၢ်အဝဲသ့ၣ်ဒ်န့ၣ်န့ၣ်လီၤ. ကၠီကၣ်ကီန့ၣ် က့ၤစံးဆၢက့ၤကၠီဝါက့ၤလၢ တမံဒံးဘၣ်, တၢ်တကံတကးအဃိသတးန့ၣ် စူၢ်လီၤပျိၢ်တၢ်လီၤ. အခါအံၤယဆိကမိၣ်တၢ်တခါနၤ, ကၠီယဲၢ်မ့ၢ်တဂၤန့ၣ် မ့ၢ်အကဘၣ်လိာ်သးဒီးအဆ့ကပျ့ၤဒီးအယီၤဖး အတခွါက့ၤဧါတဲတဘၣ်ဘၣ်. အဆ့ကပျ့ၤလီၤဧါသၢ, ပဝဲဒၣ်ဟီဒုန့ၣ် တမ့ၢ်ဒီဘူးဒီးပှၤဘၣ်အဃိသတးဒီး ပဟဲက့ၤဆိန့ၢ်လီၤမး. မ့မ့ၢ်လၢအီၤဟီဒုန့ၣ် အဒီဘူးဒီး ပှၤသံတမ့ၢ်ဧါ, ပှၤသံဘူးတံၢ်ဆွေမျိုးဘျီဒုဒီး အကဟဲက့ၤတဘျီဃီဒု ဟဲက့ၤကသ့ဝဲလဲၣ်, ကဘၣ်လီၣ်ဖျါထီၣ်မဲာ်လီၣ်ဖျါထီၣ်နါဒီး ကဘၣ်အိၣ်ဝဲဖဲန့ၣ်နီတသီခံသီဒီးက့ၤ. ကၠီဝါက့ၤဧၢ, ပသကိးစန့ၤတဂၤအံၤ အတၢ်စိတၢ်ကမီၤ တအိၣ်ဒ်သိးဒီးအပူၤကွံာ်လၢညါလၢၤဘၣ်နီၤ. ခဲကီး ပစးစူၤ စဲတဖျၢၣ်အံၤအဂ့ၢ်အံၤန့ၣ်, ခဲကီးတၢ်တကြၢးကဲထီၣ်သးဘၣ် မ့ၢ်ကဲထီၣ်န့ၣ်န့ၣ် ကဘၣ်ဒိဆါလၢပှၤလီၤ. ယဆိကမိၣ်ဒု ကကဲထီၣ်ညီသးထဲန့ၣ်ညါဘၣ်ပၠးလဲၣ်. ပှၤလၢအဟဲပှ့ၤအီၣ်မ့ၤလၢဖးဖီမုၢ်တကွၢ်မုၢ်သ့ၣ်တဖၣ်န့ၣ်န့ၣ်, ယဆိကမိၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ကြီပှၤကညီသ့ၣ်သ့လီၤမး. ကၠီပှၢ်ကံဧၢ, ယဘၣ်ယိၣ်ဒၣ်အဃိသတးန့ၣ် ယတဲကၢ်န့ၣ်ဒၣ်လီၤ. တဘျီညါအံၤ ပသကိးစန့ၤတဂၤအံၤဧါ, တဆ့ၣ်နီၤစ့ၣ်တယါလၢၤဘၣ်, တနၢ်ဖဲနၤလၢၤဘၣ်, တနုာ်လီၤအဒ့ထၢၣ်နီတမံၤလၢၤဘၣ်, အတမၤတၢ်နီတမံၤလၢၤဘၣ်. ပှၤဆ့ၣ်နီၤစ့ၣ်တယါ, ပှၤအါထုးတယါ, ပှၤဆ့ၣ်နီၤနၢ်ဖဲသ့ၣ်, ပှၤအဒ့ထၢၣ်ဝဲ, ပှၤနုာ်လီၤအဒ့ထၢၣ်သ့ၣ်န့ၣ် တမ့ၢ်တၢ်ညီဧါ. ကၣ်ကီန့ၣ် အက့ၤတဲက့ၤယၤဒ်န့ၣ်နၤ. ဒ်သိးဒီး ကၣ်ကီတဲယၤန့ၣ် အမ့ၢ်က့နၤ, ယၤတဂၤ စးထီၣ်ဖဲယလီၤဖးဒီးယတၢ်အဲၣ်တီမုၣ် ယံာ်လံဝံၤအလီၢ်ခံန့ၣ်, ယသူၣ်စိးယသးစိး ယသူၣ်ဟးဂီၤသးဟးဂီၤဘျီဒုန့ၣ်, ယတမၤဘၣ်တၢ်နီတမံၤလၢၤဘၣ်. တဆ့ၣ်နီၤစ့ၣ်ဘၣ်တယါလၢၤဘၣ်, တနၢ်ဘၣ်ဖဲနၤလၢၤဘၣ်, ဒ့ထၢၣ်အီၤဒီးတနုာ်ဘၣ်လၢၤဘၣ်. အခါအံၤ ယအိၣ်ဘၣ်ဖုဖုညီညီယကါအံၤ မၤသး အမုာ်လၢယဂီၢ်ယမးနီၤ, ကိညါလၢယဂီၢ်ဖးဒိၣ်ညါက့ၤ. တၢ်သ့ၣ်တဖၣ်အံၤ ကၠီပှၢ်ကံအနၢ်ပၢၢ်စၢၤယၤလီၤ. ပဝဲဒၣ်ပဒီသကိးသ့ၣ်တဖၣ် ပတဲသကိးတၢ်ယၤဒီးနီၤ, ဖဲန့ၣ်အဆၢကတီၢ်န့ၣ် ပနၢ်ဟူတၢ်သီၣ်လၢမ့ၤစဲတကပၤန့ၣ်လီၤ. ပကွၢ်ဃီၤတၢ်လၢမ့ၤစဲဒီး ပထံၣ်ဘၣ်လၢ မ့ၤစဲတဖျၢၣ်အံၤပူၤန့ၣ် ပှၤကညီပှဲၤဝဲဒၣ်န့ၣ်လီၤ. စဲဖိတဖျၢၣ်အံၤ အိၣ်ဒီးစပွဲအီၣ်မ့ၤသၢဖျၢၣ်မးနီၤ, စပွဲခိၣ်သၢဖျၢၣ်. ပှၤဟဲဆ့ၣ်နီၤညါနီၤ, စပွဲခိၣ်တဖျၢၣ်န့ၣ်န့ၣ် ဆီရဲၣ်လီၤသးညါန့ၣ် ပှဲၤကတ့မးလီၤ. စပွဲခိၣ်သၢဖျၢၣ်လၢာ်န့ၣ် ပှဲၤဒီးပှၤကညီန့ၣ်လီၤ. ပှၤအီၣ်မ့ၤဖိန့ၣ်လီၤ ယၤဒီးနီၤ. အစပွဲဝါ စပွဲခိၣ်တဖျၢၣ်န့ၣ် ပှၤဆ့ၣ်နီၤကတြီၢ်ယဲၢ်ဂၤမးနီၤ, ဆ့ၣ်နီၤဝးတရံး, ဆ့ၣ်နီၤဝီၤကံၢ်လီၤစပွဲခိၣ်န့ၣ် ကတြီၢ်ယဲၢ်ဂၤ, ခိၣ်သၢဖျၢၣ်ဘျီဒုန့ၣ် ပာ်လီၤ 15 ဂၤယၤဒီး အန့ၣ်မးန့ၣ် မ့မ့ၢ်လၢ အပိာ်မုၣ်သ့ၣ်တဖၣ်န့ၣ်ဟီဒ်န့ၣ် လီၤကစိၣ်လီၤကစဲးမးနီၤ, ကၠီၤဃာ်ဒီးအဒံၣ်အဖိတနီၤဒံး. ပှၤဟဲပှ့ၤအီၣ်မ့ၤသ့ၣ်တဖၣ်အံၤန့ၣ် ယဆိကမိၣ်န့ၣ် ယတယာ်ကွၢ်န့ၣ် လီၤဂာ်ဒ်သိးဒီးအဝဲသ့ၣ် ဒီဘူးတံၢ်ဆွေမျိုးလီၤမးနီၤ, ကဘၣ်မ့ၢ်ဖု ဖံ ဖိလံၤလိၤ ကကါန့ၣ်ယါဒီး မ့ၤအစဲးဒီး ပမံအိၣ်ဘှံးအိၣ်သါဒဲဖိကၠီတဖျၢၣ်အံၤ အဘၢၣ်စၢၤတယံာ်အါဘၣ်အဃိသတးဒီး ကယဲၢ်မ့ၢ်တၢ်လၢအဝဲသ့ၣ်တဲသ့ၣ်တဖၣ်န့ၣ်န့ၣ် ပနၢ်ဟူခဲလၢာ်လီၤယါဒီး ဖဲန့ၣ် ပပ့ၤသံဝံၤမ့ၣ်အူဘျီဒုန့ၣ် ပကွၢ်ဃီၤဒၣ်လၢမ့ၤစဲးတကပၤဒီး ပအိၣ်ခိးကနၣ်မ့ၢ်အဝဲသ့ၣ်ကတဲမနုၤဒ်လဲၣ်. ဖဲန့ၣ် မ့မ့ၢ်လၢစဲးပူၤတကပၤဟီဒုန့ၣ် ပှၤဟဲအီၣ်မ့ၤသ့ၣ်တဖၣ် နံၤကဝဲၢ်ပျီၢ်ကဒီဘျီဒုန့ၣ် မၢလီၤအါထီၣ်ကသူတနီၤ မၢလီၤအါထီၣ်မ့ၤတနီၤန့ၣ်လီၤ. တၢ်မ့ၢ်သး ယပာ်သူၣ်ပာ်သးဘၣ်တခါနၤ, ပှၤသ့ၣ်တဖၣ်အံၤ အမ့ၢ်မၢလီၤအီၣ်ကသူန့ၣ် မၢလီၤအီၣ်ကသူကျီၢ်ညၣ်ဒီးကသူဆီညၣ်လီၤ. မ့မ့ၢ်လၢညၣ် ညၣ်ကိၢ်ဧါ ညၣ်ငဒါ ညၣ်ငက့ဧါ တၢ်သ့ၣ်တဖၣ်န့ၣ်ဒုး အဝဲသ့ၣ်တမၢလီၤဘၣ်, တနၢ်ဟူအမၢလီၤဘၣ်. တၢ်မ့ၢ်သး မ့မ့ၢ်လၢကျီၢ်ညၣ်ဟီဒုန့ၣ် အဝဲသ့ၣ်မၢလီၤအါကတၢၢ်လီၤနၤ. ဖါတံၢ်, လၢအံၤပကျီၢ်ညၣ်လၢာ်လံ, မၤအါထီၣ်န့ၢ်ပှၤကျီၢ်ညၣ်နီၢ်သၢခွါဒီး တထံၣ်ဃီလီၤနီၤ. ကန့ၢ်ကန့ၢ်တၢ်ဖိဒိၣ်နီၤ. ကဲ, လၢအံၤနၤအံၤသ့ၣ်န့ၣ် ပကျီၢ်ညၣ်လၢာ်လံ, မၤအါထီၣ်နီၢ်သၢခွါဒီး ကျီၢ်ညၣ်အိၣ်ဒံးတမ့ၢ်ဧါ, နဖီဃာ်ကျီၢ်ညၣ်ဒီဒူၣ်ညါတမ့ၢ်ဧါ. ဖီဃာ်ဒီဒူၣ်ညါ တလိၣ်ကိၢ်ဘၣ်. ယသ့ၣ်ညါလၢနသုစဲးကျီၢ်ညၣ် နသုအီၣ်ကျီၢ်ညၣ်ဝံၣ်အဃိသတးန့ၣ် ယဖီဘၣ်ကျီၢ်ညၣ်တကပၤဖးဒိၣ်ညါ, တဘၣ်လိၣ်ကိၢ်ဘၣ်, အိၣ်ဒီဒူၣ်ညါဒံး. ကဲလံ, ကဲလံနၤဧၢ, ပကအီၣ်တုၤလၢ ကျီၢ်ညၣ်တကပၤန့ၣ်လၢာ်. မ့ၢ်ဘျီဒုန့ၣ် စဲးကစၢ်အစုလီၢ်ဒီးဝံၣ်ဒၣ်ဒု ပှၤဟဲပှ့ၤအီၣ်မ့ၤသ့ၣ်တဖၣ်အံၤန့ၣ် အပတြၢၤအီၣ်အိၣ်ဝဲဒၣ် စဲးကစၢ်ဖါတံၢ်ဒီးမုၢ်ဂၤခံဂၤအံၤန့ၣ်လီၤ. ယကွၢ်ပှၤသ့ၣ်တဖၣ်အံၤ အတၢ်အိၣ်သးန့ၣ်နီၤ, ပှၤလၢအဟဲအီၣ်မ့ၤသ့ၣ်တဖၣ်အံၤ အတၢ်အိၣ်သးဒု ပှၤသ့ၣ်တဖၣ်အံၤဒု ကဘၣ်မ့ၢ်ပှၤကျိၣ်အိၣ်စ့အိၣ် တၢ်အိၣ်တၢ်ယၢၤလီၤနၤ. တၢ်မ့ၢ်သး မ့ၢ်အဝဲသ့ၣ်ဟဲဒီးမနုၤဒ်လဲၣ်အီၤဒု ပဝဲဒၣ်ပတသ့ၣ်ညါက့ဘၣ်. မ့မ့ၢ်လၢစဲးကစၢ်တံၤဒီးမုၢ်ဂၤအီၤဒုန့ၣ် သးခုဒိၣ်မးလီၤယၤဒီး ဘၣ်မနုၤဃိလဲၣ်, နဆါတၢ် ပှၤဟဲပှ့ၤအီၣ်တၢ်အါဒီးပှၤအါပ့နၤတဘၢဘှဲအံၤန့ၣ် ပှၤမၤအီၣ်စံးဘှါယကစၢ်စဲးကစၢ်ဖဲလဲၣ်တဂၤလဲၣ်, အသးတခုဘၣ်အိၣ်ကသ့ဧါ မ့ၢ်ဧါ. ပှၤ 15 ဂၤဒီးဖိဒံဖိသၣ်သ့ၣ်တဖၣ်အံၤန့ၣ် ဘၣ်ဒီးအဝဲသ့ၣ်ကပှ့ၤအီၣ်ညီ ကသူသ့ၣ်မ့ၤသ့ၣ်ခဲလၢာ်လီၤနၤ. ဘၣ်ဆၣ်သနာ်က့ အဝဲသ့ၣ်အီၣ်ကသူအါမ့ၢ်ဒံး အီၣ်မ့ၤဒံး ယကွၢ်ထံကွၢ်ဆး ပှၤသ့ၣ်တဖၣ်အံၤအီၣ်မ့ၤဘျီဒုန့ၣ် ယၤတဂၤ ယတူၢ်ဘၣ် လီၤဂာ်ကၢ်သိးဒီး ယချၢချံၣ်လီၤလီၤ. ဘၣ်မနုၤဃိလၢယချၢချံၣ်လီၤလဲၣ်န့ၣ် အဝဲသ့ၣ်အီၣ်ဒၣ်အံၤန့ၣ် အီၣ်ကသူအီၣ်ကျီၢ်ညၣ်အံၤ တလီၤဂာ်ကၢ်သိးဒီးပှၤမုၢ်ဆ့ၣ်ဂီၤဟါအီၣ်တၢ်ဘၣ်. အဝဲသ့ၣ်အီၣ်တၢ်န့ၣ် လီၤဂာ်ကၢ်သိးဒီးပှၤလီၤဒိဘျီဒုန့ၣ် အီၣ်တၢ်န့ၣ် လီၤလီၤတလၢမးလီၤ. နသုဆိကမိၣ်ပၠးဝဲမး, မိၢ်တဂၤအီၣ်မ့ၤတခီခီ သံးထီၣ်ကျီၢ်ညၣ်လၢကိာ်ပူၤတခီခီ, ဆှံထီၣ်န့ၢ်အဖိကျီၢ်ညၣ်တလိၣ်တလိၣ်န့ၣ် ကအိၣ်နဲသိးဒီးစုသၢဖျၢၣ်ညါနီၤ. ကျီၢ်ညၣ်တလိၣ်လိၣ်ဒိၣ်တဘၢဘှဲအံၤန့ၣ် အဖိလၢအကၠီၤဃာ်လၢအစုလိၤအံၤနၤအံၤသ့ၣ်န့ၣ် ဘၣ်ဒီးတဘၣ်တၢ်နီတမံၤဘၣ်နၤ, အါထီၣ်ကိာ်ပူၤဒီး အီၣ်တ့ၢ်တ့ၢ်က့လီၤနၤ. အဃိသတးဒီး ပဝဲဒၣ်ပသမုသကိးသ့ၣ်တဖၣ် ပထီၣ်လီၤပခိၣ်လီၤဒုန့ၣ် တၢ်ဝဲအံၤဒု ပှၤသ့ၣ်တဖၣ်အံၤ တမ့ၢ်ပှၤကညီဘၣ်. ပှၤကညီနတဲလၢကဲပှၤကညီတသ့ဘၣ်. ဖဲန့ၣ်နီၤ တၢ်လၢအအိၣ်လၢယသးပူၤသ့ၣ်တဖၣ် ယတဲပၠးအကၠီဝၣ်ကံဒီး ပသမုသကိးဖဲန့ၣ်န့ၣ်လီၤ. ကၠီဝၣ်ကံ, ယဆိကမိၣ်န့ၣ်ယါ, ပှၤဟဲအီၣ်မ့ၤသ့ၣ်တဖၣ်အံၤ တမ့ၢ်ပှၤကညီဘၣ်ပၠးလဲၣ်. ယၤနာ်က့ ယဆိကမိၣ်ကန့ၣ်လီၤ. နဆိကမိၣ်နစ့ကူနကမၤဒ်လဲၣ်. ကၠီဝၣ်ကံ, နအဲၣ်ဒိးတဲအခီပညီဒ်လီၤ. ဒီးပှၤလၢစဲမူၤသ့ၣ်တဖၣ်န့ၣ်မၢ်. အ ကၠီဝါကံ, နၤတဂၤအံၤသ့ၣ် ပမၤဝဲသ့ၣ်မနုၤဒ်ကန့ၢ်လဲၣ်. ပှၤလၢအဆါတၢ်န့ၣ် ဘၣ်သးန့ၢ်စ့ဃိအဆါတၢ်, ပှၤလၢအပှ့ၤအီၣ်တၢ်န့ၣ် အဘၣ်သးအီၣ်တၢ်ဃိ, ပှ့ၤအီၣ်တၢ်ဒီးစ့တမ့ၢ်ဧါ. ပှၤပှ့ၤအီၣ်တၢ်ဖိဒီး ပှၤဆါအီၣ်တၢ်ဖိကဒဲကဒဲ အဆင်ပြေလီၤသးလီၤတမ့ၢ်ဧါ. အဝဲသ့ၣ်အဆင်မပြေန့ၣ်ဘၣ်လီၤ. ပဝဲဒၣ် ပကဘၣ်မၤဒံးမနုၤဒ်လဲၣ်. ယဆိကမိၣ်ဒုး ပတလိၣ်မၤတၢ်နီတမံၤဘၣ်ပၠးလဲၣ်. မ့မ့ၢ်လၢ ကိးဝါကံဟီဒုန့ၣ် အတဲက့ၤယၤလၢ နတဲဒၣ်န့ၣ် အမ့ၢ်ဒုးမ့ၢ်နၤ, ဘၣ်ဆၣ်သနာ်က့ မုၢ်ကအိၣ်တနံၤပာ်လီၤအဒိ, ပှၤသ့ၣ်တဖၣ်အံၤန့ၣ် နတဲကသ့ဧါ, နတဲဘူၣ်ဧါ, လၢအတမၤကီမၤခဲ စဲးကစၢ်မုၢ်အါဒီးအတံၤဘၣ်န့ၣ် တၢ်ဝဲန့ၣ်ဒုး ယတသ့ၣ်ညါက့ၢ်ဘၣ်. ပာ်လီၤအဒိ, ပသ့ၣ်ညါလံ, ဘၣ်ဆၣ်သနာ်က့ ပမ့ၢ်ပာ်တ့ၢ်မုၢ်အါဒီးအတံၤခံဂၤအံၤ ကကးအံၤလီၤန့ၣ် အကဂ့ၤဧါ. အၢ ယၤဒီးကၠီဝါကံဧၢ, မ့ၢ်ကန့ၣ်န့ၣ် ပဟ့ၣ်ပလီၢ်အတံၤဒီးမုၢ်အါ, ပတဲနၢ်ပၢၢ်အီၤလၢခဲအံၤကိးမးယၤဒီး, တုၤလၢယတဲဒ်န့ၣ်ဘျီဒုန့ၣ် တိုက်ဆိုးဒီးကံကောင်းခံဂၤ နုာ်လီၤတူၢ်လိာ်ယတၢ်တဲန့ၣ်လီၤ. အၢ မ့ၢ်နၤ, ပတဲဘၣ်အဝဲသ့ၣ်လၢခဲအံၤကိးမးယၤ. ပမၤကန့ၣ်ဝံၤလီၤ. ခဲအံၤကိးမး ပဟ့ၣ်ပလီၢ် စဲးကစၢ်အတံၤဒီးမုၢ်အါဝံၤလီၤ. ဘၣ်ဆၣ်သနာ်က့ မ့ၢ်အဝဲသ့ၣ်နာ်အီၣ်ဧါ တနာ်အီၣ်ဧါဟီဒုန့ၣ် အိၣ်လၢအဝဲသ့ၣ်အကစၢ်စုပူၤလီၤ. အၢ ယၤဒီး အၢ ယၤဒီး ပတဲလိာ်သးဒ်န့ၣ်ဝံၤဘျီဒုန့ၣ် ပတမံဒံးဘၣ်နီၤ, ပအိၣ်ခိးကွၢ်ဒံးတၢ်အိၣ်သးလၢစဲးပူၤန့ၣ်လီၤ. မ့မ့ၢ်လၢပှၤအီၣ်မ့ၤလၢစဲးပူၤသ့ၣ်တဖၣ်ဟီဒုန့ၣ် တဲဒၣ်တခီခီဒီး အီၣ်မ့ၤတခီခီဒီး မၢလီၤအါထီၣ်ကသူတခီခီန့ၣ်လီၤယၤဒီး စဲးကစၢ်ဖါတံၢ်န့ၣ်နီၤ, ယကွၢ်ဒုးအဝဲဘၣ်ဟဲပာ်လီၤကသူညါန့ၣ် ပာ်လီၤဝံၤပာ်လီၤက့ၤမးလီၤ. မ့ၢ်ဒီးအိၣ်ဘှံးအိၣ်သါမးတချုးဘၣ်နၤ. တုၤလၢတၢ်ဆၢကတီၢ်ယံာ်ထီၣ်ဘျီဒုန့ၣ် မ့မ့ၢ်လၢမုၢ်အါဖီကသူတဂၤဟီဒုန့ၣ် ခိးဘျၢၣ်လီၤကသူတဂၤဟီဒုန့ၣ် တဲဝဲဒၣ်လၢ မ့ၢ်ဒီးကသူတအိၣ်လၢၤဘၣ်, လၢကၠီပျီလံ. ယပှၤ ကိးအံၤမ့ၢ် နတဲဘၣ်ပှၤဟဲပှ့ၤအီၣ်တၢ်ဖိနီတစဲးဖိဧါ. ဟါ, နၤဒုလီၤ. မ့ၢ်ဒီးကသူလၢာ်လံ တအိၣ်လၢၤဘၣ်. ဒ်သိးဒီးအမါမၢအတဲအသိးန့ၣ် စဲးကစၢ်တံၢ်နၤအံၤသ့ၣ်န့ၣ်နီၤ, ကဲ ယဖီၣ်သဲးသ့ၣ်ဧၢ, ကၢ်သိးဒီးနသုနၢ်ဟူအတၢ်လီၤ. သုမုၢ်အါတဲဝဲဒၣ်လၢ မ့ၢ်ဒီးကသူတအိၣ်လၢၤဘၣ်, လၢာ်လံတဲဝဲဒၣ်. ဟါ, လၢာ်လံဧါ. အီၣ်မးတဘျဲဒံးဘၣ် ပှၤအံၤ, အၢဒီး အီၣ်တဘျဲဒံးဘၣ်ဒီး ဆိကမိၣ်သးကအီၣ်ဒံးနီၢ်ခံခွါသၢခွါဒံး. ပှၤပှ့ၤအီၣ်မ့ၤဖိသ့ၣ်တဖၣ်န့ၣ် က့ၤတဲက့ၤ စဲးကစၢ်အတံၤဒီးမုၢ်အါဒ်န့ၣ်နၤ. အတံၤစဲးကစၢ်န့ၣ် အနၢ်ဘၣ်အဖီၣ်သဲးက့ၤယၤဒီး ပဖီဃာ်မ့ၤဖိကသူဖိဒီဒူၣ်ညါ, တၢ်မ့ၢ်သးတနံၤညါအံၤမ့ၢ် သုအီၣ်ဝံၣ်ဒိၣ်တစဲးဖိဧါဒုးတဲတဘၣ်ဘၣ်. မ့မ့ၢ်လၢပှၤဟဲပှ့ၤအီၣ်တၢ်သ့ၣ်တဖၣ်န့ၣ်ဟီဒုန့ၣ် ဝံၤဝဲယၤ, တနံၤညါအံၤအီၣ်ဖးဝံၣ်ညါနၤ, ကျီၢ်ညၣ်အီၤဒီး တလိၣ်လိၣ်တပြံဘၣ်. မ့ၢ်ဝဲ, အဝဲန့ၣ်ဒုးကၢ်သိးဒီး ဖီၣ်သဲးသ့ၣ် မၢလီၤပာ်စၢၤယၤလီၤ. ယကျီလီၤကျီၢ်ညၣ်တလိၣ်လိၣ်ဖးဒိၣ်ညါ. အမ့ၢ် အမ့ၢ် အဝဲန့ၣ်ဒုးမ့ၢ်နၤ, ကျီၢ်ညၣ်ဒုး တလိၣ်လိၣ်ဒုးအါယၤတပြံဘၣ်. တၢ်မ့ၢ်သးတၢ်ကီတခါဟီဒုန့ၣ် ပအီၣ်တဘျဲဒံးဘၣ်နၤ. အနၢ်ဘၣ်ယဖီၣ်သဲးသ့ၣ်တၢ်ဒုး, ပပှဲၤဒၣ်နၤအံၤသ့ၣ်န့ၣ် မ့ၢ်ပကဘၣ်မၤန့ၢ်နသုကလဲၣ်မး တဲတဘၣ်လၢၤဘၣ်တၢ်အံၤ. ယကွၢ်ကၠိဃီၤတၢ်လၢစဲးပူၤန့ၣ်နီၤ, ယကွၢ်ဒုး မ့ၢ်စဲးကစၢ် ဖါတံၢ်ဒီးမုၢ်အါခံဂၤ အနၢ်ဘၣ်အဖီၣ်သဲးဖးဒိၣ်ညါနီၤ. ဖဲန့ၣ်အဆၢကတီၢ်န့ၣ် လၢပှၤဟဲအီၣ်မ့ၤသ့ၣ်တဖၣ်အံၤအကျါ ပှၤတဂၤအံၤန့ၣ် အသးနံၣ်ကအိၣ်ထဲသိးဒီး ဖါတံၢ်လၢအဆါမ့ၤတဂၤအံၤက့နီၤ. ပှၤတဂၤအံၤန့ၣ် ဘုးလီၤအထၢၣ်လီၤဒုန့ၣ် ထုးထီၣ်စ့တကဒိၣ်ဒီး ပာ်လီၤလၢ တၢ်အီၣ်မ့ၤစပွဲခုၣ်အလိၤဘျီဒုန့ၣ် တဲသကိးတၢ်ဒီး အတံၤစဲးကစၢ်န့ၣ်လီၤ. ကဲ, ဒိၣ်ဖုပှၢ်ဒီးဒိၣ်မုၢ်ပှၢ်, တဘၣ်ဆိကမိၣ်လၢယတဲနသုကျိၣ်ဂ့ၢ်စ့ဂ့ၢ်တဂ့ၤ. နသုဖီအီၣ်မ့ၤ ဖီအီၣ်ကသူဒုး ပအီၣ်ဝံၣ်တပှၢ်လီၤ, ပစဲးတပှၢ်လီၤ. အဃိသတးဒီး တနၤညါအံၤ သုလဲၤပိာ်ပခံလၢပသဝီဘျီဒုန့ၣ် သုလဲၤဖီဒုးအီၣ်ပှၤမ့ၤဖိကသူဖိကသ့က့ဧါ. နသုလဲၤပိာ်ပခံမ့ၢ်သ့ဟီဒုန့ၣ် အံၤ ယကဟ့ၣ်လီၤနသုစ့သ့ၣ်တဖၣ်အံၤ, မ့ၢ်စှၤဒံးဟီဒုန့ၣ် အံၤ လၢအံၤ ယထူအိၣ်တစဲးဖိက့. ဖါတံၢ်လၢအသီၣ်ဃာ်ဆ့ကၤတိုက်ပုံမ့ၢ်နီၤ, ခီပညီန့ၣ် ဆ့ကၤယိယိဖိ ဆ့ကၤလၢညါသ့ၣ်တဖၣ်န့ၣ်ယါဒီးနီၤ, ဖါတံၢ်တဂၤလၢအသီၣ်ဃာ်ဆ့ကၤတိုက်ပုံတဂၤအံၤနီၤ, အဘုးလီၤလၢအဆ့ကၤထၢၣ်ပူၤဒီး လၢအဆ့ကၤထၢၣ်ပူၤန့ၣ်နီၤ အိၣ်ဒီးထူတလိၣ်န့ၣ်လီၤ. အထုးထီၣ်အထူတလိၣ်အံၤဘျီဒုန့ၣ် တဲဝဲဒၣ်, အံၤ ဟံးဃုာ်ဒီးထူဝဲ, ယကွၢ်ကၠိလၢယံၤန့ၣ် ယတယာ်ကွၢ်ဒုး ထူတလိၣ်အံၤန့ၣ် အကၠီၤကအိၣ်လၢခံဘးညါနၤ, စ့တကဒိၣ်ဒီး ထူခံဘးနၤ ဘၣ်သ့ၣ်သ့ၣ်ကဘျဲၣ်နီၢ်ဆါဒံး. မ့ၢ်ဝံၤဘျီဒုန့ၣ် ဖါတံၢ်တဂၤအံၤ တဲကဒီးဒၣ်နၤဧၢ, တဲဝဲဒၣ် လၢဒိၣ်ဖုပှၢ်ဒိၣ်မုၢ်ပှၢ်သ့ၣ်ဟံၣ်လီၢ်ခံတကပၤန့ၣ် ယထံၣ်ကျီၢ်ခံဒု, လၢကျီၢ်ခံဒုအဂီၢ်အံၤ, ဟံးန့ၢ်ထူအကၠီၤခံဘးဒီး, ဒိၣ်ဖုပှၢ်ဒီးဒိၣ်မုၢ်ပှၢ်, နသုမ့ၢ်ဆိကမိၣ်လၢ မ့ၢ်စှၤဘၣ်လၢနသုဂီၢ်ဒံးဟီဒုန့ၣ် ယကဟ့ၣ်လီၤအါထီၣ်နသုဒၣ်ဝဲ. အီ, ဘၣ်လံ, တထဲအံၤန့ၣ် တထဲအံၤန့ၣ် န့ၢ်လံ. တထဲအံၤမးန့ၣ် လၢပဂီၢ်န့ၣ် အဒီဒူၣ်ညါလံ, ဖးဖးအါညါလံ. ပမ့ၢ်ဆါအီၣ်မ့ၤဖိကသူဖိအံၤ နီၢ် 4 နံၣ် 5 နံၣ် အနံၣ် 10 မးန့ၣ် တမ့ၢ်လၢပကန့ၢ်ကျိၣ်ဖိစ့ဖိထူဖိလွဲဖိ တထဲအံၤညါဘၣ်. တၢ်မ့ၢ်သး ယဆၢတဲာ်တဂၤလီၤဒီး ယဆၢတဲာ်တသ့ဘၣ်. ယကဘၣ်စးကွၢ်ယမါဒံး. စးဟီ, စးဟီ, အံၤ လၢယဒိၣ်မုၢ်ပှၢ်အဂီၢ်, ပှၤတဂၤအံၤနီၤ တဲဝဲဒၣ်ဒ်န့ၣ်ဝံၤဒီး ဘုးလီၤကဒီးအဆ့ကၤထၢၣ်ဘျီဒုန့ၣ် ထုးထီၣ်ကဒီးဖဲထူတပျံၤန့ၣ်လီၤ. လၢ battery အမ့ၣ်အူတၢ်ကပီၤဖီလာ်န့ၣ် ပကွၢ်ကၠိဃီၤတၢ်လၢစဲပူၤဒီး အဝဲထုးထီၣ်ထူလၢအဆ့ကၤထၢၣ်ပူၤတထံၣ်ဃီန့ၣ်နီၤ, ဖဲထူတဘိအံၤ ကပီၤထီၣ်လၢ battery မ့ၣ်အူအတၢ်ကပီၤဖီလာ်န့ၣ်လီၤ. ပအိၣ်လၢဒဲဖိကၠီၣ်တဖျၢၣ်အံၤပူၤနၤအံၤသ့ၣ်န့ၣ် ပကွၢ်ဖျါပျီပျီရှဲရှဲလီၤ. ပစိတ်ဝင်စားတပှၢ်လီၤနီၤ, ထုးန့ၢ်ပသးတပှၢ်လီၤယၤဒီး မ့ၢ်မတၤဒုကစဲးကဲထီၣ်အသးဒ်လဲၣ်န့ၣ် ပအိၣ်ခိးကွၢ်ပံၣ်တိလီၤယၤဒီး ဖဲန့ၣ်နီၤ စဲးကစၢ်တံဒီးအမါ ဟဲဃီၤလၢ ပှၤတဂၤန့ၣ်အအိၣ်န့ၣ်လီၤ. တုၤလၢစဲးကစၢ်အမါဟဲဃီၤလၢ ပှၤဟဲပှ့ၤအီၣ်မ့ၤတဂၤအအိၣ်တထံၣ်ဃီန့ၣ်နီၤ, ပှၤလၢအဟဲပှ့ၤအီၣ်မ့ၤ ပှၤလၢဘုးလီၤဆ့ကၤထၢၣ် ထုးထီၣ်ဖဲထူတပျံၤတဂၤအံၤန့ၣ် ယိၤဃီၤဖဲထူတပျံၤလၢ စဲးကစၢ်အမါအိၣ်ဒီး ဟ့ၣ်လီၤဖဲထူတပျံၤတထံၣ်ဃီလီၤနီၤ. ကဲ, ဒိၣ်မုၢ်ပှၢ်, နီၢ်ဧၢ, အံၤ, ဟံးန့ၢ်ဖဲတပျံၤအံၤ, ဖဲတပျံၤဒုးကလဲၤဒဲးနၤတပှၢ်လီၤ. ဟါ, နဟ့ၣ်လီၤယၤဧါ. ယဟ့ၣ်လီၤနၤနီၢ်ကီၢ်လီၤ. အခါအံၤ ယအဲၣ်ဒိးတဲလၢ ယအဲၣ်ဒိးဃ့နသုတၢ်မၤစၢၤတခါ, ယအဲၣ်ဒိးတဲလၢယအဲၣ်ဒိးဟ့ၣ်လီၤနသုတၢ်မၤတခါ, ပဟဲအါပ့ဒီး ပဟဲပှ့ၤအီၣ်မ့ၤဖိထံဖိကသူဖိလၢ ဒိၣ်ဖုပှၢ်ဒီးဒိၣ်မုၢ်ပှၢ်အစဲး ဖးယံာ်လံက့ၤတမ့ၢ်ဧါ. တဂၤဒီးတဂၤ ပလီၤဒုးလိာ်သးလံက့ၤတမ့ၢ်ဧါ. မ့မ့ၢ်လၢမံၤစဲးကစၢ်ဖါတံၢ်အမါဟီဒုန့ၣ် တဲက့ၤအီၤလၢ အမ့ၢ်လီၤ, ခီဖျိလၢ ဒိၣ်ဖုပှၢ် ဟဲအါပ့ၢ်စၢၤပှၤအဃိသတးဒီး ပဆါတၢ်မုာ်ထီၣ်ဖးဒိၣ်ညါ. မ့ၢ်ကၢ်န့ၣ် ဒိၣ်ဖုပှၢ်, နတဲလၢနအဲၣ်ဒိးဟ့ၣ်ပှၤတၢ်မၤ, နအဲၣ်ဒိးဃ့ပှၤတၢ်မၤစၢၤန့ၣ် မ့ၢ်မနုၤဒုတၢ်မၤ မနုၤဒုတၢ်မၤစၢၤလဲၣ်. အီ, တၢ်ဝဲန့ၣ်ဟီဒုန့ၣ် တမ့ၢ်တၢ်ကီတၢ်ခဲနီတမံၤဘၣ်. ကကါအံၤမး ဒိၣ်မုၢ်ပှၢ်ဒီးဒိၣ်ဖုပှၢ်သ့ၣ် ဖီအီၣ်ကသူစုလီၢ်ဝံၣ်အဃိသတးန့ၣ် ယအဲၣ်ဒိးလၢ ဒိၣ်မုၢ်ပှၢ်ဒီးဒိၣ်ဖုပှၢ်ခံဂၤ လဲၤပိာ်ပခံလၢပသဝီဘျီဒုန့ၣ် ဘၣ်လဲၤဖီဒုးအီၣ်ပတၢ်ယၤဒီး ဟါ, မ့ၢ်ကၢ်န့ၣ် ပကဘၣ်လဲၤဖီန့ၢ်နသုတၢ် ကိးနံၤဒဲးလီၤဧါ, ကိးနၤဒဲးလီၤဧါ. တမ့ၢ်ဘၣ်, တမ့ၢ်ကၢ်န့ၣ်ဘၣ်, တနၤလီၤ, တၢ်တနၤအံၤလီၤ. အဃိသတးဒီး ပဃ့ဒိၣ်ဖုပှၢ်ဒီးဒိၣ်မုၢ်ပှၢ်သ့ၣ်အတၢ်မၤစၢၤလီၤ. စ့ခံကလီၢ်, ဒီးထူန့ၣ်ကအိၣ်အကၠီၤခံဘးဘျဲၣ်ယၤဒီး မ့ၢ်ဝံၤဘျီဒုန့ၣ် မ့မ့ၢ်ဖဲထူတပျံၤလၢယစုလိၤအံၤဟီဒုန့ၣ် ယအဲၣ်ဒိးခီလဲဒီးနကျီၢ်ခံဒုန့ၣ် တၢ်လၢပိာ်မုၣ်သ့ၣ်န့ၣ် အစံးထူတမ့ၢ်ဧါ. တုၤလၢ မံၤစဲၣ်ကစၢ်အမုၢ်ဂၤတဂၤ နၢထီၣ်ဘၣ်ထူအကၠိဘျီဒုန့ၣ် တဆိကမိၣ်အါထီၣ်ထီထီၣ်တၢ်လၢၤဘၣ်ဒီး တူၢ်လိာ်တၢ်မၤဝဲအံၤန့ၣ်လီၤ. အီ, န့ၢ်ဝဲသု, န့ၢ်ဝဲယၤ, ပဖီၣ်သဲးသ့လီၤဒီး ဟဲအါပ့ၤစၢၤဝဲတၢ်မၤမၤလီၤဒု, ပကဘၣ်မၤန့ၢ်ဝဲယၤ, မ့ၢ်ကၢ်န့ၣ် ပကဘၣ်လဲၤဖီတၢ်စ့လဲၣ်. တၢ်လၢတၢ်အီၣ်တၢ်အီန့ၣ် ထုးတၢ်ဆၢကတီၢ်ယံာ်ယံာ်တဂ့ၤဘၣ်. အဃိသတးဒီး မ့ၢ်သ့ဒု တနၤညါအံၤလီၤနၤ. ဟါ, တနၤညါအံၤဧါ, တနၤညါအံၤလီၤ. ဘၣ်ဒီး မုၢ်ဂၤစဲၣ်ကစၢ်တဂၤ ဆိကမိၣ်ထီၣ်ညီတၢ်တစဲးဖိက့ၤ, ဘၣ်ဆၣ်သနာ်က့ လၢအမဲာ်ညါန့ၣ် စ့ဒီးထူသ့ၣ်တဖၣ် အိၣ်သဂၢၢ်လီၤအခိၣ်အဃိသတးဒီး မ့ၢ်မံၤစဲၣ်ကစၢ်အမုၢ်ဂၤန့ၣ် မ့ၢ်ကဘၣ်မၤဒ်လဲၣ်နီၤ. ဖဲလၢမုၢ်ဂၤဆိကမိၣ်ထီၣ်တၢ်အဆၢကတီၢ်န့ၣ် ပှၤလၢအဟဲအီၣ်တၢ်တဂၤအံၤ အခိၣ်နူာ်ဆှါယံၤနၤ, ခိၣ်နူာ်လဲၣ်ယံၤမးနီၤ ဘၣ်တဲန့ၣ် စဲၣ်ကစၢ်ဒီးအမုၢ်ဂၤဒီးတံခံဂၤအံၤန့ၣ်နီၤ ဒ်သိးဒီးသုတဆိကမိၣ်အီၤတၢ်နီတမံၤတဂ့ၤမးနီၤ. ဒ်သိးဒီး သုတဆိကမိၣ်အီၤလၢမ့ၢ်ပျုၤဟီဧါ, မ့ၢ်တဲပရူၤတဲပြဲၢ်တၢ်ယိၤဟီဧါ, သုတဆိကမိၣ်အဝဲသ့ၣ်နီတမံၤတဂ့ၤအဂီၢ်န့ၣ် တဲဝဲဒၣ်လၢ တဘၣ်လိၣ်ဆိကမိၣ်တၢ်နီတမံၤဘၣ်. ပဝဲဒၣ်န့ၣ် ပအိၣ်ဒီးထူအကျိၤမး, ပကဲဝဲဒၣ်တီသထ့ယါဒီးနီၤ, ခီပညီန့ၣ် ပကဲပှၤသထ့လၢသဝီတကပၤယါဒီး အဲၣ်ဒိးတဲဝဲဒၣ်န့ၣ် ယနၢ်ပၢၢ်မးနီၤ. ယဆိကမိၣ်မုၢ်ဂၤဒီးတံနၤအံၤသ့ၣ်န့ၣ် ကနၢ်ပၢၢ်လီၤ. တၢ်လၢပှၤထူအိၣ်ပှၤစ့အိၣ်အါန့ၣ် အါတက့ၢ်ပှၤကဲဝဲဒၣ်မနုၤလဲၣ်, ပှၤအိၣ်ခိးထူကစၢ်စ့ကစၢ်အိၣ်တစၢ်သ့ၣ်ယါဒီးနီၤ, အဘၣ်ယိၣ်ဝဲဒၣ်လၢ တံဒီးမုၢ်ဂၤကဆိကမိၣ်အဝဲသ့ၣ်ဒ်န့ၣ်အဃိသတးဒီး တဲဝဲဒၣ်လၢအဝဲသ့ၣ်အိၣ်ဒီးထူကျိၤ အိၣ်ဒီးစံးဘှါယ့မးနီၤ, ခီပညီန့ၣ်လၢသဝီတကပၤန့ၣ် အဝဲသ့ၣ်ကဲသထ့ယါဒီး ဖဲန့ၣ်နီၤ အဝဲတဲမုၢ်ဂၤလၢ တၢ်အဃၣ်ဃၢၤဒုးတလိၣ်ဆိကမိၣ်ဘၣ်မးနီၤ, ပဝဲဒၣ်ပအိၣ်လၢသဝီတကပၤ, ပဝဲဒၣ်ပတၢ်အိၣ်တၢ်ယၢၤ, တၢ်အဃၣ်ဃၢၤန့ၣ် ပတသးလီဘၣ်, ပဝဲဒၣ်ဒုးပအဲၣ်ဒိးအီၣ်သးဝံၣ်ဝံၣ်ဆၢဆၢ, ပစံးဒိၣ်ဖုပှၢ်ဒီးဒိၣ်မုၢ်ပှၢ် ဖီအီၣ်ကသူ စုလီၢ်ဝံၣ်ဒိၣ်မးအဃိသတးဒီး ပဃ့တၢ်မၤစၢၤလီၤ. ယအဲၣ်ဒိးတဲလၢ ပမၤစၢၤလိာ်သးယါဒီးနီၤ, နမၤစၢၤယၤ ဒီးယမၤစၢၤနၤယါဒီး မ့မ့ၢ်လၢစဲၣ်ကစၢ်မုၢ်ဂၤဟီဒုန့ၣ် တဲက့ၤအီၤလၢ အီ, မ့ၢ်မ့ၢ် ပနၢ်ပၢၢ်လီၤ, တၢ်ဘျုးဒိၣ်မးလီၤ. မ့ၢ်ကၢ်န့ၣ် ပကဟံးန့ၢ်ဖီၣ်န့ၢ်တၢ်လၢအလိၣ်သ့ၣ်တဖၣ်လီၤဒုန့ၣ် ပကလဲၤပိာ်ဒၣ်ဝဲနခံယါဒီး ဂ့ၤဝဲယါဒီး ဂ့ၤဝဲယါဒီး တုၤလၢပနၢ်ဟူထီၣ်လၢ မ့ၢ်စဲၣ်ကစၢ် အတံဒီးမုၢ်ဂၤ ကလဲၤပိာ်ပှၤသ့ၣ်တဖၣ်အံၤခံဘျီဒုန့ၣ် ပဝဲဒၣ်ပသမုသကိးသ့ၣ်တဖၣ် ပအိၣ်ဃိဒိကသ့လၢၤဝဲလဲၣ်. ဖဲန့ၣ်နီၤ ကၠီဝၣ်ကၠံန့ၣ် အတဲကသွံသွံကဖးဖးဘၣ်တၢ်လၢ စန့ၣ် ပဝဲဒၣ် ပအိၣ်ကကါအံၤဒုး တသ့လၢၤဘၣ်ပၠးလဲၣ်. ပကဘၣ်မၤတၢ်တခါခါ, ယကွၢ်တၢ်အိၣ်သးန့ၣ် တၢ်အိၣ်သးတဂ့ၤဒိၣ်ဒိၣ်ဘၣ်. ယဘၣ်ယိၣ်လၢမုၢ်ဂၤဒီးတံခံဂၤ ကဘၣ်တၢ်ကီတၢ်ခဲလီၤ. ကဲ, ပကလဲၤလၢစဲၣ်ပူၤ, ပကလဲၤကွၢ်တၢ်အိၣ်သးလၢစဲၣ်ပူၤ. ကံကောင်းတာ နိုင်စိုး, နသုမ့ၢ်ပျံၤတၢ်န့ၣ်အိၣ်တီၢ်, ယကလဲၤဒီးစနေခံဂၤလီၤ. ကၠီဝၣ်ကၠံန့ၣ် တဲနိုင်စိုးဒီးကံကောင်းဒ်န့ၣ်န့ၣ်လီၤ. မ့မ့ၢ်လၢကံကောင်းဒီးနိုင်စိုးဟီဒုန့ၣ် တဲက့ၤကၠီဝၣ်ကၠံလၢ ကၠီဝၣ်ကၠံတဂၤအံၤသ့ၣ်ဧါ, ပကပျံၤဒီးမနုၤဒ်လဲၣ်. ကံကောင်းဒီးနိုင်စိုးတဲဒ်န့ၣ်ဝံၤဘျီဒုန့ၣ် မၤကပီၤထီၣ် battery မ့ၣ်အူန့ၣ်လီၤ. ဖဲန့ၣ် လၢပဒဲဒီတဖျၢၣ်ပူၤအံၤန့ၣ် မ့ၣ်အူကပီၤကြုးလၢ်ယါဒီးနီၤ. ပဒဲမ့ၣ်အူကပီၤထီၣ်ဘျီဒုန့ၣ် ပှၤလၢဒဲပူၤသ့ၣ်တဖၣ် အဝဲသ့ၣ်ဃၣ်ကွၢ်အီၤဒၣ်လၢပအိၣ်နၤ. ပဝဲဒၣ်နၤအံၤသ့ၣ်န့ၣ် ပပာ်သးခါတံၢ်တံၢ်လီၤယါဒီးနီၤ. ပစံၣ်လီၤလၢဒဲပူၤဘျီဒုန့ၣ် ပလဲၤဝၢ်လီၤလၢမ့ၤစဲၣ်ပူၤဘျီဒုန့ၣ် ပလဲၤဂဲၤဆၢထၢၣ်ဖဲ မ့ၤစဲၣ်ကစၢ် တံဒီးမုၢ်ဂၤအကပၤန့ၣ်လီၤ. ဖဲန့ၣ်နီၤ ပှၤလၢအဟဲအီၣ်မ့ၤဟဲပှ့ၤအီၣ်မ့ၤသ့ၣ်တဖၣ်အံၤ အဝဲသ့ၣ်ကွၢ်ထံကွၢ်ဆးဝဲဘျီဒုန့ၣ် အဝဲသ့ၣ်တၢ်ကွၢ်န့ၣ် လီၤပျံၤဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်အမဲာ်ချံတၢ်ကွၢ်န့ၣ်နီၤ လီၤဂာ်ဒ်သိးဒီး ပှၤသးသမူတအိၣ်ဘၣ်တဂၤ အမဲာ်ချံကၠီၣ်ထီၣ်သးဒီးကွၢ်တၢ်န့ၣ်လီၤ. မ့ၢ်ဝံၤဘျီဒုန့ၣ် ပှၤသ့ၣ်တဖၣ်အံၤ တဘံၣ်ဖျးအမဲာ်ဘၣ်. အမဲာ်တူၢ်သ့ၣ်နၤသ့ၣ်တဟူးနီတစဲးဘၣ်. ယဆိကမိၣ်ထီၣ်လၢတၢ်အံၤ စဲၣ်ကစၢ်မ့ၢ်နီၤ အတံဒီးမုၢ်ဂၤခံဂၤအံၤမ့ၢ် အဝဲသ့ၣ်တပာ်သူၣ်ပာ်သးဘၣ်ဘၣ်ဟီဧါ, အဝဲသ့ၣ်အကဲတခးဘၣ်ဘၣ်ဟီဧါ. ယဆိကမိၣ်ထီၣ်လၢ မ့ၢ်ကန့ၣ်ဒုး စဲၣ်ကစၢ်တံဒီးမုၢ်ဂၤခံဂၤအံၤ အဗဟုသုတမ့ၢ်နီၤ ဗဟုသုတ ဒ်သိးဒီးတၢ်သ့ၣ်ညါသ့ၣ်နၤသ့ၣ် ဖးစှၤညါယၤဒီးနီၤ. ဖဲန့ၣ်ယစးထီၣ်တဲတံလၢ တံဧၢ, ပမံတန့ၢ်ဒံးဘၣ်နၤ, ပဟဲလီၤလၢနအိၣ်အံၤန့ၣ် ပဟၢဖၢလီၤဘဲ, ပဘၣ်သးအီၣ်မ့ၤနၤဒံး, တအိၣ်လၢၤဘၣ်တၢ်ဖိဒိၣ်သ့ၣ်, တအိၣ်နီတမံၤလၢၤဘၣ်, လၢကၠီပျီလံ. မ့ၢ်အီၤဒံး, ဒီးပအီၣ်ခါန့ၣ် ကသူသ့ၣ်မ့ၤသ့ၣ်အိၣ်ဒီဒူၣ်ဒံးတမ့ၢ်ဧါ. တၢ်ဖိဒိၣ်သ့ၣ်ဧၢ, လၢအံၤ အတံဖီၣ်သဲးသ့ၣ် အါပ့ပသ့အတံတထံၣ်န့ၣ် လၢာ်လံ, ကသူအီၤဒီးတအိၣ်လၢၤဘၣ်, မ့ၤအီၤဒီးတအိၣ်လၢၤဘၣ်. တံဧၢ, ပဟၢဖၢလီၤဘဲဒၣ်ဒုး ဘၣ်သးအီၣ်မ့ၤညါဒီးဒံး, ဖီန့ၢ်ပှၤမ့ၤနီတကပၤမး, မ့မ့ၢ်ကသူအီၤဒုန့ၣ် ပမ့ၢ်အီၣ်ဘၣ်ဒီး ဆီဒံၣ်သ့ၣ်ဘၣ်လီၤနၤဒံးနီၤ. တုၤလၢယတဲဒ်န့ၣ်ဘျီဒုန့ၣ် ဘၣ်ဒီး မ့ၤစဲၣ်ကစၢ်အတံဒီးမုၢ်ဂၤခံဂၤ အမဲာ်သၣ်ဟးဂီၤဘျီဒုန့ၣ် လီၤဂာ်ကၢ်သိးဒီး အအါနၢ်ဝဲန့ၣ်လီၤနီၤ. ဖဲန့ၣ် တံဒီးမုၢ်ဂၤန့ၣ် က့ၤတဲက့ၤယၤလၢ အါနၢ်တၢ်ဒုး တၢ်ဖိဒိၣ်သ့ၣ်ဧၢ, အါနၢ်ဘၣ်နသုတၢ်ဒုး အတံသ့ၣ်တချုးလၢၤဘၣ်. အမ့ၢ်နၤတၢ်ဖိဒိၣ်ဧၢ, မုၢ်ဂၤသ့ၣ်တချုးလၢၤဘၣ်. ဟၢ, ဘၣ်မနုၤဒ်လဲၣ် တံဒီးမုၢ်ဂၤ, နမ့ၢ်မၤကဲၤလီၤမ့ၣ်အူ, နမ့ၢ်ဖီထီၣ်န့ၣ် တကၠိဖိလီၤတမ့ၢ်ဧါ. တန့ၢ်လၢၤဘၣ်တၢ်ဖိဒိၣ်ဧၢ, ဘၣ်မနုၤဃိလဲၣ်, တံဒီးမုၢ်ဂၤအၢၣ်လီၤပာ်လၢအံၤဝံၤလံ, ကဘၣ်လဲၤပိာ်ဒိၣ်ဖုပှၢ်အခံမး, လၢအံၤပဟံးပာ်စ့စယၣ်သ့ၣ်အီၤဒီးဝံၤလၢာ်လံ. ဟါ, အတံသ့ၣ် မုၢ်ဂၤသ့ၣ်ကလဲၤပိာ် ဖါတံၢ်သ့ၣ်တဖၣ်အံၤခံအီၤ, မ့ၢ်ကန့ၣ် ပဝဲဒၣ်ပဖၢလီၤဘဲတဘၢဘၢညါန့ၣ် မ့ၢ်ပကဘၣ်မၤဒ်လဲၣ်. အနၢ်ဘၣ်တၢ်ဖိဒိၣ်သ့ၣ်တၢ်ဒုး, မၤကကၢ်အံၤမးတၢ်ဖိဒိၣ်, နသုဖီအီၣ်မ့ၤမ့ၢ်သ့န့ၣ် သုကစၢ်ဖီအီၣ်ဝဲမး, အမုၢ်ဂၤဟ့ၣ်နသုအခွဲးလီၤ ဖီအီၣ်နီၤ, တလိၣ်ဟ့ၣ်လီၤစ့ဘၣ်. ဟါ, ဖီအီၣ်ဒုး ဖီအီၣ်သ့နၤ မုၢ်ဂၤ, တၢ်မ့ၢ်သးတမ့ၢ်ကစၢ်ဟံၣ်ကစၢ်ဃီဘၣ်ကါအံၤ, ပဝဲဒၣ်ပကဘၣ်ဖီအီၣ်ဒၣ်န့ၣ် ပအါတိၢ်အါနၢ်က့. တမ့ၢ်ဘၣ် မုၢ်ဂၤဧၢ, နတဲနကလဲၤဖဲလဲၣ်. အမုၢ်ဂၤဒီးနတံခံဂၤ ကဘၣ်လဲၤပိာ်လၢအံၤမး ဒိၣ်ဖုပှၢ်, ဒိၣ်ဖုပှၢ်လၢဟဲပှ့ၤအါပ့ ပှ့ၤအီၣ်ပမ့ၤတဂၤအံၤခံမး. ဖဲန့ၣ်နီၤ ယဆိကမိၣ်ထီၣ်လၢ တၢ်အံၤ ယမ့ၢ်တဲတံဒီးမုၢ်ဂၤ, ယမ့ၢ်တဲလၢလဲၤတဂ့ၤ, လဲၤပိာ်အဝဲသ့ၣ်ခံတဂ့ၤ, ကကါအံၤကကါန့ၣ်လီၤန့ၣ်, တမ့ၢ်လၢအဝဲသ့ၣ် ကကနၣ်ယတၢ်တဲဘၣ်နီၤ. ဖဲန့ၣ်နီၤ ယထုးထီၣ်တၢ်ကူၣ်တခါနၤ, ယကွၢ်ဃီၤက့ၤတၢ်လၢ ပှၤဟဲပှ့ၤအီၣ်တၢ်သ့ၣ်တဖၣ်အအိၣ်ဒီး ယကွၢ်ဃီၤက့ၤပှၤတဂၤဃီဖဲအထုးထီၣ်ဟ့ၣ်လီၤစ့ထုးထီၣ်ထူတဂၤအံၤန့ၣ်, မၤသးအညါ အသးနံၣ်ဒုးကအိၣ်ထဲသိးဒီး စဲကစၢ်သ့ၣ်လံယၤဒီးနီၤ, လိၤလၢတံၢ်ယၤဒီး ယကိးလၢတံၢ်ဧၢ, မ့ၢ်ကန့ၣ်တံၢ်, ပလဲၤပိာ် မ့ၤစဲကစၢ်မုၢ်ဂၤဒီးတံၢ်ခံကန့ၢ်က့ဧါ, ပလဲၤပိာ်နခံကန့ၢ်က့ဧါယၤဒီး, တုၤလၢယဃ့ပိာ်ပှၤသ့ၣ်တဖၣ်အံၤခံဘျီဒုန့ၣ်, ယသကိးနံၤစိဒီးကၣ်ကီခံဂၤ, အဟဲကွၢ်ယစုနၤဧၢ, အဟဲခွဲးတံၢ်ယစု, ယဟီဒုန့ၣ် ယဒဲဝဲသ့ၣ်စု. ယစဲးတဲကဒီး ဖါတံၢ်တဂၤအံၤလၢ တံၢ်ဧၢ, ပဝဲဒၣ်န့ၣ် တလိၣ်နငါဝဲဒီဒူၣ်ဘၣ်မး, နဟ့ၣ်ပှၤအလုၢ်အပှ့ၤတစဲးတမှဲၤဖိန့ၣ်လီၤ. ပအဲၣ်ဒိးလဲၤမၤတၢ်က့ၤ, ပအဲၣ်ဒိးလဲၤပိာ်သးမုၢ်ဂၤဒီးတံၢ်အခံက့ၤ. ပှၤဖီတၢ်အဂၤမ့ၢ်အါန့ၣ်, အမံချ့အဝံၤချ့ဒီး အတံၢ်သ့ၣ်အီၣ်ဘၣ်ချ့က့ၤတမ့ၢ်ဧါ. မ့ၤဖိကသူဖိမ့ၢ်မံခဲကီးန့ၣ်, ဒုးအီၣ်ပှၤမ့ၤနီတစဲးဖိန့ၣ်လီၤ, နီၤဒ်နီၤ. တုၤလၢယတဲဒ်န့ၣ်ဘျီဒုန့ၣ်, ဖဲန့ၣ်နီၤ ဖါတံၢ်န့ၣ် အဝဲကွၢ်ဃီၤဒၣ်လၢ မ့ၤဝဲလၢအဃၣ်ဃၢၤအိၣ်ယၤဒီးနီၤ, ကွၢ်ဃီၤဒၣ်လၢအပှၤအိၣ်လီၤဒုန့ၣ်, မ့မ့ၢ်လၢအပှၤလၢဆ့ၣ်နီၤလၢခိၣ်နူာ်သ့ၣ်တဖၣ်န့ၣ်နီၤ, အကွၢ်ဃီၤဒၣ်လၢယအိၣ်ဒီး ကွၢ်ထံကွၢ်ဆးယၤတကၠိၢ်ဖိဘျီဒုန့ၣ်, အဝဲသ့ၣ်ကျၢၢ်ကျးလီၤပၠးက့ၤ ဖါတံၢ်တဂၤအံၤခိၣ်မးနီၤ. ဘၣ်ဒီးဖါတံၢ်တဂၤအံၤလၢအဝဲသ့ၣ်အကျါန့ၣ် ကဘၣ်မ့ၢ်အခိၣ်ဒိၣ်ကတၢၢ်လီၤ. ခီပညီန့ၣ် တီခိၣ်ရိၣ်မဲဒၣ်ယၤဒီးနီၤ. ဖဲန့ၣ်မးဒီး ဖါတံၢ်တဂၤအံၤန့ၣ် ကွၢ်ယမဲာ်ထံထံဒီး တဲယၤလၢ ဂ့ၤလံ, သုမ့ၢ်အဲၣ်ဒိးလဲၤပိာ်ပခံတဘၢဘၢန့ၣ်ဟီဒုန့ၣ် သုလဲၤပိာ်သ့လီၤ. ဘၣ်ဆၣ်သနာ်က့ နသုကဘၣ်မၤတၢ်မၤ, တဘၣ်လိၣ်ကိၢ်ဘၣ်တံၢ်, ပကမၤတၢ်မၤဒၣ်ဝဲ, ဒုးအီၣ်ပှၤမ့ၤတစဲးဖိဒီး ဟ့ၣ်ပှၤအဘူးလဲတစဲးတမှဲၤဖိန့ၣ်ဘၣ်လီၤ. ဂ့ၤလံ ဂ့ၤလံ, နသုကဘၣ်လဲၤတွံၢ်ကျီၤ, မ့မ့ၢ်လၢဝဲတဂၤဟီဒုန့ၣ် ကဘၣ်လဲၤကၠီၤလဲၤတီတပၢၤမီခၣ်သ့ၣ်. အီ, န့ၣ်လီၤတံၢ်, တပၢၤမီခၣ်သ့ၣ် ကလဲၤကၠီၤန့ၢ်နၤခဲလၢာ်လီၤ. တုၤလၢဖါတံၢ်တဂၤအံၤ တဲဝဲဒၣ်လၢကဘၣ်လဲၤတီတပၢၤသ့ၣ် မီခၣ်သ့ၣ်မနုၤသ့ၣ်ဘျီဒုန့ၣ်နီၤ, မ့ၤစဲကစၢ်အတံၢ်န့ၣ် ကၢ်က့ၤဖါတံၢ်တဂၤအံၤလၢ ဟါ, ဒိၣ်ဖုပှၢ်ဧၢ, ပကဘၣ်လဲၤကၠီၤဃုာ်ဒီး တပၢၤသ့ၣ်မီခၣ်သ့ၣ်ဖဲဖဲအံၤဧါ. အၢယၤဒီး ကဘၣ်လဲၤကၠီၤဝဲ, တပၢၤဒီးမီခၣ်သ့ၣ်မးတကးဘၣ်, ကဘၣ်လဲၤကၠီၤဃုာ်ဒီးသိအံသၣ်ဆိကမိၣ်သ့ၣ်မနုၤသ့ၣ်ယၤဒီး လဲၤကၠီၤသ့လီၤတမ့ၢ်ဧါ. သ့ဝဲ သ့ဝဲ, န့ၣ်လီၤ န့ၣ်လီၤ. ဘၣ်မနုၤဃိလဲၣ်န့ၣ် ပအဲၣ်ဒိးအီၣ် ကၢ်သိးဒီး ဒိၣ်မုၢ်ပှၢ်ဒိၣ်ဖုပှၢ်ဖီဒီးတပၢၤဝဲန့ၣ် မီခၣ်အဝဲန့ၣ် ပအဲၣ်ဒိးအီၣ်ကကန့ၣ်အဃိန့ၣ်မး. အီ, ကကန့ၣ်ဟီဧါ. အၢ, န့ၢ်ဝဲယၤဒီး န့ၢ်ဝဲ န့ၢ်ဝဲ. မ့ၢ်ကန့ၣ်ဒုးဂ့ၤလံ. တၢ်ဖိဒိၣ်လွံၢ်ဂၤအံၤ ကလဲၤပိာ်ပၠးပခံက့ၤဘျီဒုန့ၣ် ဂ့ၤဒိၣ်ဒီးယၤဒီး ကဲ, မီစၢ်, ထုးဒီးဟ့ၣ်လီၤတၢ်ဖိဒိၣ်လွံၢ်ဂၤအံၤက့ၤ နီတဂၤတကလး. ပှၤမံၤလၢမီစၢ်တဂၤအံၤ မ့ၢ်သးပှၢ် တဲဝဲဒၣ်ဒ်န့ၣ်ဝံၤဒီး ဘုးထုးထီၣ်က့ၤ လွံၢ်ကဒိၣ်န့ၣ်လီၤ. လွံၢ်ကဒိၣ်န့ၣ် တကဒိၣ်န့ၣ် တပီၢ်ဒၢ်မးနီၤ, တပီၢ်ဒၢ်ဒီတကဒိၣ်လၢာ်လီၤ. ဖဲန့ၣ်မးယသ့ၣ်ညါဘၣ်လၢ အီ, တၢ်လီၢ်ဃၢၤ ဖါတံၢ်တဂၤအံၤ အကဲသဝီသးပှၢ်မုၢ်, ဖဲပှၤဟဲပှ့ၤအီၣ်မ့ၤသ့ၣ်တဖၣ်အံၤအကျါအံၤန့ၣ် အကဲသဝီသးပှၢ်နီၢ်ဆါမုၢ်. ဖဲန့ၣ် အဟ့ၣ်လီၤယၤ တပီၢ်ဒၢ်ယဲၢ်ကဒိၣ်ဘျီဒုန့ၣ် ယတဲလၢတၢ်ဘျုးလီၤယၤဒီး မ့ၢ်ဘျီဒုန့ၣ် ယခွဲးထီၣ်ပၠးဘၣ်ယၤဒီးနီၤ, ယစၢပၠးဘၣ်အဝဲသ့ၣ်ခိၣ်နူာ်, တမ့ၢ်ဘၣ်တံၢ်, က့ယဲၢ်ပီၢ်ဒၢ်ဒီး ခံပီၢ်ဒၢ်သ့ၣ် အပီၢ်ထီၣ်လံဒီး အဟးထီၣ်လံက့ဒီး အခါအံၤန့ၣ်ဟ့ၣ်လီၤပှၤက့ တပီၢ်ဒၢ်လဲၤလဲၤလီၤမုၢ်. တုၤလၢယစးဒ်န့ၣ်ဘျီဒုန့ၣ် ပှၤမံၤလၢမီစၢ်တဂၤအံၤ တတဲဆၢက့ၤယၤတၢ်နီတမံၤဘၣ်. မၤသးဒ်သိးဒီးအကဘၣ်စံးဆၢက့ၤယၤန့ၣ် တၢ်ကီလၢအဂီၢ်နၤ. ဖဲန့ၣ် မ့မ့ၢ်လၢအဝဲသ့ၣ်ကိးသဝီသးပှၢ်တဂၤအံၤဟီဒုန့ၣ် တဲက့ၤယၤဒီးအကလုၢ်ဆၢတဲာ်ဒီး ကလုၢ်တဲာ်တဲာ်ဖျုးဖျုးန့ၣ်လီၤ. တၢ်ဖိဒိၣ်, က့တပီၢ်ဒၢ်နၤအံၤသ့ၣ်န့ၣ် သူအီၣ်န့ၣ်လီၤတမ့ၢ်ဧါ. နမ့ၢ်တအဲၣ်ဒိးလဲၤပိာ်ပခံဘၣ်န့ၣ် က့ၤဟ့ၣ်လီၤက့ၤက့သ့ၣ်တဖၣ်အံၤ သုအိၣ်တီၢ်သ့လီၤ. တမ့ၢ်ကန့ၣ်ဘၣ်တံၢ်, ပကလဲၤပိာ်ဝဲယၤ. တ တၢ်လၢစ့တကလးန့ၣ် နပှ့ၤထူန့ၣ်ယဲၢ်စိလံဒီး, မ့မ့ၢ်ကန့ၣ် ပျံၤထီဘၣ်ဒၣ်, တဲအါတၢ်တဂ့ၤ, မ့မ့ၢ်ဒ် ကယဲၢ်မ့ၢ်တၢ်လၢယတဲယမၤသ့ၣ်တဖၣ်န့ၣ်နီၤ, ယသကိးဝါကၠံဒီး ကၣ်ကီသ့ၣ်, အဝဲသ့ၣ်တနၢ်ပၢၢ်ဘၣ်နီၤ. စးထီၣ်ဖဲန့ၣ် ယၤဒီးယသကိး, ဒီးမ့ၤစဲးကစၢ်အတံၤဒီးမုၢ်ဂၤ, ပဝဲဒၣ်ပကဘၣ်လဲၤပိာ် ပှၤဟဲပှ့ၤအီၣ်မ့ၤပှၤလီၤဆီသ့ၣ်တဖၣ်အံၤအခံလီၤယၤဒီး ဖဲန့ၣ်နီၤ ပစးထီၣ်လဲၤပိာ်ပှၤတမှံၤပှၤလီၤဆီသ့ၣ်တဖၣ်အံၤအခံန့ၣ်လီၤ. မ့ၤစဲးကစၢ်အတံၤန့ၣ် တွံၢ်ကျီၢ်တဒု, ကၠီဝါကၠံန့ၣ် တွံၢ်ကျီၢ်တဒု, မ့မ့ၢ်လၢပသၢဂၤဟီဒုန့ၣ် ပဘၣ်ကၠီၤဝဲဒၣ် မီခၣ်တပၢနီၣ်ဒိကွါ သိအံသၣ်အဆိကမိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤဟဲပှ့ၤအီၣ်မ့ၤပှၤတမှံၤသ့ၣ်တဖၣ်အံၤဟီဒုန့ၣ် ဟးလၢပမဲာ်ညါဒီး တဲတခီခီဟးတခီခီန့ၣ်လီၤ. ပဟးပိာ်အဝဲသ့ၣ်ခံ ယံာ်ထီၣ်လၢအမံးနံး 10 ဘျီဒုန့ၣ် အဝဲသ့ၣ်တဟးပိာ်ကျဲလၢၤဘၣ်ဒီး အဝဲသ့ၣ်စံၣ်လီၤလၢစံာ်ပျီတကပၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယလဲၤဃီၤလၢမ့ၤစဲးကစၢ်အတံၤကပၤလီၤဒုန့ၣ် တံၤဧၢ, ပကဘၣ်လဲၤဖဲလဲၣ်တၢ်အံၤ, တၢ်ဝဲန့ၣ်ဒုးတၢ်ဖိဒိၣ်, တံၤနၤအံၤသ့ၣ်တံၤတသ့ၣ်ညါဘၣ်. တံၤဧၢ, ပကွၢ်စ့မဲာ်တခါလီၤဒုး တသ့ဘၣ်ပၠးလဲၣ်. ယကွၢ်ပှၤဟဲပှ့ၤအီၣ်မ့ၤလၢနစဲးပူၤသ့ၣ်တဖၣ်အံၤန့ၣ် အလီၤဆီဘၣ်ယၤတပှၢ်လီၤဒံး. အၢနၤ, တၢ်ဖိဒိၣ်, ကၢ်သိးဒီးနတဲန့ၣ်လီၤ. တံၤနၤအံၤသ့ၣ်န့ၣ် တံၤကွၢ်ပှၤသ့ၣ်တဖၣ်အံၤ အလီၤဆီဘၣ်တံၤနၤ. တံၤဧၢ, နသ့ၣ်ညါလံဒီး ဘၣ်မနုၤဃိလၢ နဘၣ်ဟဲပိာ်အဝဲသ့ၣ်ခံဒ်လဲၣ်. မ့ၢ်ကၢ်န့ၣ်တၢ်ဖိဒိၣ်, နသုမး, နသုဟဲမၤမနုၤဒ်လဲၣ်. နတဲတဘၣ်ကွၢ်စ့မဲာ်ဘၣ်တမ့ၢ်ဧါ. ဖဲန့ၣ်ယတဲက့ၤအတံၤလၢ မ့ၢ်ဘၣ်တံၤ, ပဟဲပိာ်နသုခံန့ၣ်ဧါ, ပဘၣ်ယိၣ်ဒၣ်လၢနဂီၢ်ဒီးမုၢ်ဂၤအဂီၢ်တၢ်လီၤ. ဖဲန့ၣ်ယတဲညီအတံၤလိၤလိၤယဲမးနီၤ, ယတဲဖျါထီၣ်ညီခဲလၢာ်နၤ. တုၤလၢယတဲယါန့ၣ်ဘျီဒုန့ၣ်, မ့ၤစဲးကစၢ်အတံၤန့ၣ် အဆိကမိၣ်တၢ်ဖးယံာ်ညါ, အဆိကမိၣ်တၢ်တကၠိၢ်ဖိမးဒီး အတဲယၤလၢ တၢ်ဖိဒိၣ်ဧၢ, အတံၤသ့ၣ်န့ၣ်ဧါ, တံၤသ့ၣ်အိၣ်ဒီမါဝၤခံဂၤလီၤ. မ့ၢ်ဝံၤဘျီဒုန့ၣ်, ပသးမ့ၢ်ပှၢ်ထီၣ် ပဟူးပဂဲၤပဖံးပမၤ ပလဲၤပက့ၤမ့ၢ်တကဲလၢၤဘၣ်ခဲကီးန့ၣ်, ပှၤလၢကကွၢ်ထွဲပှၤ ပဒံၣ်ပဖိ ဖိမုၣ်ဖိခွါ တအိၣ်နီတဂၤဘၣ်. အတံၤန့ၣ်ယါ, ကွၢ်ကျီၢ်, ကျီၢ်မ့ၢ်ဒိၣ်ထီၣ်ဒီး ဆါအီၣ်ကွံာ်, ကျီၢ်မ့ၢ်ဖှံလီၤဒီးကွၢ်, ကွၢ်ဒိၣ်ထီၣ်, မ့ၢ်ချုးဒီး ဖံးစၢၤမၤစၢၤဒၣ်လၢနမုၢ်ဂၤအမ့ၤစဲးပူၤ, ပဒီမါဝၤခံဂၤ, တနံၤဘၣ်တနံၤ, ပဘၣ်လဲၤတရံးသးဒ်န့ၣ်လီၤ. တုၤလၢပသးပှၢ်ထီၣ်နၤအံၤသ့ၣ်န့ၣ်, ပဘၣ်မၤဒံးတၢ်မၤဝဲအံၤဒံး. မ့ၢ်ဘၣ်တဲတၢ်ဖိဒိၣ်လၢာ်လၢာ်က့က့န့ၣ်ဧါ, က့တကလးန့ၣ်, အတံၤဒီးနမုၢ်ဂၤ, ပတဖီၣ်ဘၣ်လၢပစုညါသးပူၤတုၤလၢ ကကိၢ်သွးထီၣ်ကကလၢၤထီၣ်နီတဘျီဘၣ်. အတံၤဒီးမုၢ်ဂၤခံဂၤ, မ့ၢ်သးပှၢ်ဒိၣ်ထီၣ်ခဲကီး, ဖံးတၢ်မၤတၢ်မ့ၢ်တကဲလၢၤဘၣ်ခဲကီးန့ၣ်, မတဂၤကအိၣ်ကွၢ်ပှၤလဲၣ်. အဃိသတးဒီး, တံၤကတဲနၤတီတီလီၤတၢ်ဖိဒိၣ်ဧၢ, ခီဖျိလၢအတံၤဒီးမုၢ်ဂၤခံဂၤ, ပအဲၣ်ဒိးက့, လီၢ်ကီသးက့, ကွၢ်က့မဲာ်အဃိသတးဒီး, ပဟဲပိာ်အဝဲသ့ၣ်ခံလီၤ. တၢ်အဝဲန့ၣ်န့ၣ်, မ့ၢ်အတံၤတၢ်ကမၣ်တၢ်ဖိဒိၣ်. ပှၢ်ယၤနၤအံၤသ့ၣ်န့ၣ် တုၤလၢယနၢ်ဟူ, အတံၤတဲပၠးက့ၤယၤအဂ့ၢ်အကျိၤလီၤဒုန့ၣ်, ယသးကညီၤဘၣ်အတံၤဒီးမုၢ်ဂၤဒိၣ်မးန့ၣ်လီၤ. မ့ၢ်ယကဘၣ်တဲက့ၤအတံၤတၢ်မနုၤဒ်လဲၣ်မးန့ၣ်, ယတသ့ၣ်ညါလၢၤဘၣ်. မ့ၢ်စဲးကစၢ်အတံၤန့ၣ်, အတဲဒၣ်န့ၣ်ဘၣ်က့ၤနၤ, ကျိၣ်ဖိစ့ဖိနီၣ်ဂံၢ်နီၣ်ဒွးအါတဘၢဘၢအံၤန့ၣ်နီၤ, ပှၤသးပှၢ်ခံဂၤလၢအဖီမ့ၤလၢစဲးပူၤအဆါအီၣ်မ့ၤကသူဖိကကါအံၤ, အကလဲၤဖီၣ်ဘၣ်နီတဘျီဝဲလဲၣ်. ကျိၣ်ဖိစ့ဖိအါတဘၢဘၢအံၤနီၤ, တ တကးဒံးဘၣ်န့ၣ် န့ၢ်ပၠးဒီထူဒံးဒီဖဲသ့ၣ်ဘျီဒုန့ၣ် ပှၤလၢတဟဲပိာ်ဝဲသ့ၣ်ခံဘၣ် ပှၤလၢတသးလီဘၣ် ကအိၣ်ဝဲလဲၣ်မ့ၢ်ဧါ. အဃိသတးဒီး ယတအဲၣ်ဒိးတဲအတံၤတၢ်ကမၣ်လၢၤဘၣ်. ယတဲက့ၤအတံၤလၢ ဘၣ်အိၣ်ဒီးတၢ်ပလီၢ်ပဒီလီၤ. တံၤဧၢ, ဒ်လဲၣ်ဒ်လဲၣ်ဂ့ၤန့ၣ် ပဟးပိာ်ပှၤတမှံၤခံကါအံၤဒုး ပကဘၣ်အိၣ်ဒီးတတံၤတၢ်ပလီၢ်ပဒီလီၤ. တၢ်မ့ၢ်သး ပဟဲပိာ်နခံက့ၤမးဒံး, မ့ၢ်နၤတၢ်ဖိဒိၣ်ဧၢ, ခီဖျိလၢနသုဟဲပိာ်တံၤခံန့ၣ်ဧါ, တံၤသးခုတပှၢ်လီၤ, တၢ်ဘျုးဒိၣ်မးလီၤ. ပတဲသကိးတၢ်တခီခီ ပဟးတခီခီဒီး ယံာ်ထီၣ်လၢတခီနၣ်ရံၣ်လံ. ယၤဟီဒုန့ၣ် ယယီၤဃာ်ဒီးသိပိတဘိ, မ့မ့ၢ်လၢကိးနၢ်စိဒီး ကိးကၣ်ကီဟီဒုန့ၣ် အဝဲသ့ၣ်ယီၤဒီးမီခၣ်တပၢၤသ့ၣ်ယၤဒီး မ့မ့ၢ်လၢအမုၢ်ဂၤဟီဒုန့ၣ် ဝံဝဲဒၣ်ဒီးကုတဒုဒီး လၢကုပူၤန့ၣ် ဝံဝဲဒၣ်ဒီးအံသၣ်ဆိကမိၣ်ညၣ်အုၣ်သ့ၣ်မနုၤသ့ၣ်ယၤဒီး ဖဲန့ၣ် ယယီၤဒီးသိပိတခီခီဒီး ယလဲၤဃီၤလၢ ကၠီဝၣ်ကၠံအကပၤ, ယလဲၤဃီၤလၢကၠီဝၣ်ကၠံအကပၤလီၤဒုန့ၣ် ယစးနၣ်ရံၣ်နၤ, ကၠီဝၣ်ကၠံ, ပှဲၤနၣ်ရံၣ်လံလဲၣ်. 12 နၣ်ရံၣ်တခီနၤ. ကၠီဝၣ်ကၠံဧၢ, တၢ်အံၤမ့ၢ်ပကဘၣ်စဲးဟးဒံးပှဲၤနၣ်ရံၣ်ဒ်လဲၣ် တဲတဘၣ်လၢၤဘၣ်နၤ. ကၠီဝၣ်ကၠံန့ၣ် ထုးထီၣ်ဒၤမံလၢအယီၢ်ဒ့လိၤဒီး လ့လီၤကွၢ်အနၣ်ရံၣ်ဘျီဒုန့ၣ် က့ၤစံးဆၢက့ၤယၤဒ်န့ၣ်န့ၣ်လီၤ. အိၣ်တကၠိၢ်ဘျီဒုန့ၣ် ပှၤတမှံၤပှၤလီၤဆီ ပှၤလၢအဟဲပှ့ၤအီၣ်မ့ၤသ့ၣ်တဖၣ်အံၤ အိၣ်ပတုာ်လၢသ့ၣ်တထူၣ်အခီၣ်ထံးနၤ. မ့ၢ်အံၤဘျီဒုန့ၣ် အဝဲသ့ၣ်ဟံးန့ၢ်တၢ်လၢသ့ၣ်ထူၣ်အခီၣ်ထံးတခါခါနၤ. ပဝဲဒၣ်ပတဟဲကၠီၤဘၣ်ဒၤမံနီတဂၤဘၣ်. ပှၤဟဲကၠီၤဒၤမံန့ၣ် အိၣ်ကၠီပှၢ်ကၠံတဂၤလီၤ. ဖဲန့ၣ် အဝဲသ့ၣ်ထုးထီၣ်တၢ်လၢသ့ၣ်လီၢ်ခံန့ၣ် ယပာ်တတ့ၤကွၢ်ဒီး ယပာ်သူၣ်ပာ်သးကွၢ်န့ၣ် အဝဲသ့ၣ်ထုးထီၣ် မ့ၣ်အူအတၢၢ်သ့ၣ်မးနီၤ, မ့ၣ်အူအထူၣ်သ့ၣ်. ဘျီဒုန့ၣ် အဝဲသ့ၣ်ဒွဲၣ်ကဲၤထီၣ် ဒွဲၣ်ကပီၤထီၣ် မ့ၣ်အူအထူၣ်သ့ၣ်တဖၣ်အံၤန့ၣ်လီၤ. အဝဲသ့ၣ်ဒွဲၣ်ကဲၤထီၣ်ဘျီဒုန့ၣ် ဖဲန့ၣ် ပခိၣ်ပဃၢၤပပၢ်ဝူကၠ့ၣ်သ့ၣ်တဖၣ်န့ၣ် ကပီၤထီၣ်တထံဃီန့ၣ်လီၤ. သဝီသးပှၢ်ဒီးအပျဲၢ်လွံၢ်ဂၤမးနီၤ, ယကွၢ်ဒီးကဘၣ်မ့ၢ်အပျဲၢ်ယၤဒီး ကၠီၤဃာ်ဒီးမ့ၣ်အူတၢၢ်သ့ၣ်တဖၣ်ဘျီဒုန့ၣ် အဟဲဃီၤလၢပအိၣ်နၤ, အဟဲဃီၤလၢပအိၣ်န့ၣ်နီၤ, ဘၣ်မနုၤဃိလဲၣ် တၢ်အတံၤမ့ၢ်စဲၣ်ကစၢ်ဟီဒုန့ၣ် ဟးဖဲယမဲာ်ညါလီၤမးနီၤ. အဟဲဃီၤလၢပအိၣ်ဒီးတဲသကိးဒီး စဲၣ်ကစၢ်အတံၤတဂၤန့ၣ်ဧါဒီး တဲဝဲဒၣ်လၢ ပကဘၣ်စဲးဟးနီၣ်တတဲာ်တတီၤဖိဒၣ်နၤ. မ့ၢ်ဘၣ်တဲနီၢ်ကီၢ်န့ၣ် ပပာ်လီၤသးလၢတဟါညါအံၤ တနၤညါအံၤ ပလဲၤအီၣ်မ့ၤလၢဒိၣ်ဖုပှၢ် ဒိၣ်မုၢ်ပှၢ်သ့ၣ်အဟံၣ်န့ၣ် လီၢ်ခံကတၢၢ်လီၤမး ပပာ်လီၤသးန့ၣ် ပကအီၣ်ဘျဲဘျဲလီၤယၤဒီး ဘၣ်ဆၣ်သနာ်က့န့ၣ် ပဟဲပသကိးဒီးအါ ပအီၣ်ဒီးဝံၣ်အဃိသတးဒီး ကဲထီၣ်သးလၢ ပအီၣ်တဘျဲဘၣ်ပှၤဘၣ်မး, တကျၢၤသးဘၣ်ပှၤဘၣ်အဃိသတးဒီး ပဘၣ်ရဲၣ်ကျဲၤဒၣ်ဝဲအံၤလီၤ. ပဘၣ်ဟးက့ၤကိးနသုလီၤယၤဒီး တဘၣ်ပျံၤတၢ်နီတမံၤတဂ့ၤ, ပတမၤကီမၤခဲဟ့ၣ်နသုတၢ်ကီတၢ်ခဲနီတမံၤဘၣ်. မ့ၢ်ဖီဒုးအီၣ်ဘၣ်ကသူန့ၣ်ဘၣ်လံ. ဖဲန့ၣ်နီၤ စဲၣ်ကစၢ်အမုၢ်ဂၤန့ၣ် တဲက့ၤအီၤလၢ ဃုသး ပတဟဲကၠီၤဘၣ်ဃုသးဘၣ်. မ့မ့ၢ်လၢ ပှၤကိးလၢသဝီသးပှၢ်လၢအဟဲပှ့ၤအီၣ်မ့ၤတဂၤအံၤဟီဒုန့ၣ်နီၤ တဲက့ၤမုၢ်ဂၤလၢ တလိၣ်ဘၣ်, ဃုသးန့ၣ်တလိၣ်ဘၣ်, အရ့တဒိၣ်ဘၣ်, အရ့ဒိၣ်လၢတၢ်ညၣ်လီၤ. ပမ့ၢ်အီၣ်ဘၣ်ကသူကျီၢ်ညၣ်န့ၣ်ဘၣ်လံ. မ့မ့ၢ်လၢအတံၤစဲၣ်ကစၢ်ဟီဒုန့ၣ် မ့ၢ်စဲၣ်ကစၢ်ဟီဒုန့ၣ် တဲက့ၤသဝီသးပှၢ်လၢ မ့ၢ်ပကဂုာ်ကျဲးစၢးဖီဒုးအီၣ် ဒိၣ်ဖုပှၢ်သ့ၣ်လၢအဂ့ၤကတၢၢ်လီၤ. ဂ့ၤလံ, ဂ့ၤလံ. ကဲ, မ့ၢ်ကန့ၣ်န့ၣ် သးကမၢသးပှၢ်ပိာ်နသုခံခံဂၤနီၤ, အကကၠီၤဒီးမ့ၣ်အူတၢၢ်. ဘၣ်မနုၤဃိလဲၣ် နီၢ်တကၠိၢ်ဖိဒီးန့ၣ် ပကဘၣ်နုာ်လီၤလၢပှၢ်ပူၤလီၤ. တၢ်ကခံးဒိၣ်ထီၣ်လီၤ. မ့ၢ်, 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 န့ၣ်လီၤ, န့ၣ်လီၤ ဒိၣ်ဖုပှၢ်. တုၤလၢမ့ၢ်စဲၣ်ကစၢ်အတံၤတဲက့ၤအီၤဒ်န့ၣ်ဘျီဒုန့ၣ် အဝဲသ့ၣ်ကိးဝဲဒၣ်လၢသဝီသးပှၢ်တဂၤအံၤန့ၣ် မၢအပှၤခံဂၤ ကၠီၤဒီးမ့ၣ်အူတၢၢ်လီၤဒုန့ၣ် ပိာ်ပခံဂၤဒီးနီၤ, မ့မ့ၢ်လၢအကစၢ်အီၤဒုန့ၣ် က့ၤက့ၤလၢတၢ်မဲာ်ညါတကပၤန့ၣ်လီၤ. ခီဖျိလၢမ့ၣ်အူအတၢ်ကပီၤအဃိသတးဒီး ပထံၣ်တၢ်လၢပခိၣ်ပဃၢၤပျီပျီရှဲရှဲန့ၣ်လီၤ. အခါအံၤ ပစးထီၣ်ဝၢ်လီၤလၢပှၢ်ပူၤလံ. မ့ၢ်တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. အိၣ်ဒံးအကူးနီၣ်ဂံၢ်ခံန့ၣ်လီၤ. နီၣ်ဂံၢ်သၢတအိၣ်လၢၤဘၣ်. အစဲးနီၣ်ဂံၢ်ခံ အကူးနီၣ်ဂံၢ်ခံန့ၣ် ကတၢၢ်လီၤနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ တၢ်တဲဖိတယုၢ်အံၤအကူးအကတၢၢ်နီၤ. နၤလၢအဂ့ၤ, နၤလၢအမုာ်.